สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိသးယၤကၠီဒါယါဒီးလံနီၤ, တနံၤညါဒုး ပကဟဲယိၤညါတသူမဲာ်ကျိလီၤဒီပုၢ်ဝဲၢ်နီၤ, ဝဲဒုးတနံၤညါဒုး ပပာ်ဘၣ်လၢဃီဒီးတအါသီဒံးဘၣ်, န့ၢ်သီခံသီလီၤ, တနံၤညါယကဟဲဃုအဂ့ၢ်ဒီပုၢ်ဝဲၢ်မးအံၤ, ယပုၢ်ဒ့နီၤ, ယပုၢ်ဒ့ ဝဲအမၤလၢ Radio နီၤ ဒီပုၢ်ဝဲၢ်နီၤ, Radio ဒီး တၢ်မံၤလၢ လူၤပျၢ်လီၤ, လူၤပျၢ်ခိၣ်ဒၢးနီၤ, လူၤပျၢ်ခိၣ်ဒၢး ဒီပုၢ်ဝဲၢ်လၢ ကဲယ FC ကျါဒီး လဲၤ ไลค์ กดติดตาม စၢၤဟ့ၣ်ဒီပုၢ်ဝဲၢ်ယဲနီၤ, ကဲလဲၤကွၢ်ဘၣ်တကိးမး, ဟးမၤဂၤမံၤဂၤမံၤနီၤ, အိၣ်ဒၣ်မုာ်အိၣ်တမုာ်ဘၣ်အိၣ်ဒီးတၢ်မုာ်ကါညီန့ၣ်, လဲၤကွၢ်ဘၣ်တကိးနီၤ, ယၤနၤသ့ၣ်ကၢဒ့ကဲလီၤ, ကဲဒီပုၢ်ဝဲၢ်တနံၤညါပတတဲအါလၢၤဘၣ်, ပထံၣ်ဘၣ်လိာ်သးဒီး ပဒီပုၢ်ဝဲၢ်သးခုမး, ပကလဲၤဃုဘၣ်တကိးအံၤ, လူၤပျၢ်ခိၣ်ဒၢးဒီး အမါနီၤအံၤ, တနံၤညါပထံၣ်ဘၣ်လိာ်သးသးခုမး ပကလဲၤဃုဘၣ်တကိးတၢ်သူမဲာ်ကျိ, လၢဃီဒီးပပာ်တအါသီဘၣ်ဒီး ပကန့ၢ်အီၣ်တအီၣ်ဂီၢ်ဒီး ခိးကွၢ်ဘၣ်တကိးဝဲဒီပုၢ်ဝဲၢ်နီၤ, တအီၣ်ဂီၢ်ဒီးကန့ၢ်နီၤ, အိၣ်လၢလဲၤလံယၤ ပတတဲလၢၤဘၣ်ဒီး ပလဲၤဘၣ်တကိးဟီ, ဆိကမိၣ်ဒီးအီၣ်ဘၣ်တအီၣ်, ဘၣ်တကိးဒီပုၢ်ဝဲၢ်, ဃုအီၣ်ဃုအီဘၣ်တကိးတၢ်လၢသူမဲာ်ကျိနီၤ တနံၤညါ, ဒီပုၢ်ဝဲၢ်ဒီးဖိဒိၣ်ကၢ်လံနီၤ, ဖိဒိၣ်ကၢ်လံဘျုးဂၤညါ, တနံၤညါနီၤ, လဲၤဘၣ်တကိးဝဲ, ဖိဒိၣ်ခွါ, အိၣ်ဒီး Radio ယမ့ၢ်ဧါ, ဆီမံၤယၤလဲၣ်, လၢနီၤ, လၢနီၤ, ဝဲဒၣ်ဖိဒိၣ်ခွါ ဆီမံၤလၢနီၤနီၤ, လဲၤ กดไลค์ กดติดตาม စၢၤလိာ်သးဒီပုၢ်ဝဲၢ်နီၤ, ဟ့ၣ်ဘၣ်လိာ်သး, မ့ၢ် ပလဲၤဘၣ်တကိးဟီ, Let's go, ลุย ဒီပုၢ်ဝဲၢ်, ညါဃုအီၣ်ဃုအီတၢ်အါဂၤမးနီၤ, အါဂၤဒုးမုာ်လီၤဒီပုၢ်ဝဲၢ် လဲၤဘၣ်တကိးနီၤ. လဲၤလံ ဒီပုၢ်ဝဲၢ် လဲၤဘၣ်တကိးနီၤ. ကဲ ဒီပုၢ်ဝဲၢ်နီၤ ခဲဒုးပဟဲလီၤတုၤလၢထံကျိပူၤလံနီၤ, မ့ၢ်, သ့ၣ်ဂၤမဲာ်တဲမဲာ်ဒိးဝံၤလံ ပကဝၢ်လီၤနီၤ ဖဲညါဒုး, ဆိကမိၣ်ဒုး ဘၣ်န့ၢ်တဟီတအီနီၤ, မ့ၢ်, ဖိဒိၣ်ခွါခံဂၤတဲဒၣ်ဟုးပှၤထံၣ်ညါ လီၤဃာ်ညါကိၣ်လိလဲၤလဲၤဒီပုၢ်ဝဲၢ်, တၢ်ဘၣ်လံနီၤ, ဖိဒိၣ်ခွါခံဂၤချ့မး, ကွၢ်ဝဲဒုးဆိကမိၣ်, ကွၢ်ဘၣ်တကိးခွါကန့ၢ်တၢ်ဘိးဘိးနီၤ, ဆိကမိၣ်တနံၤညါယဟဲဒီး လူၤပျၢ်ခိၣ်ဒၢးဒီး ကဘၣ်န့ၢ်အီၣ်ညါဒီး, ဝဲ, ပှၤမုၢ်နီၢ်လီၤဒီပုၢ်ဝဲၢ်, တန့ၢ်ဘၣ်က့ၤဘၣ်, တန့ၢ်ဘၣ်က့ၤဘၣ်, မၤလံအီၣ်လီၤလံ, ဖးန့ၢ်လီၤ, တနံၤညါပဝၢ်လီၤဘၣ်တကိးဒီပုၢ်ဝဲၢ်, ခိးကွၢ်ဘၣ်တကိးကွၢ်နီၤ, ဘၣ်ဖိဒိၣ်ခွါန့ၢ်အီၣ်ညါဘိးဘိးလံအခုမး, ဘျီဒုးပကလဲၤယူၤဘၣ်တကိးလၢဃီနီၤ, ဘၣ်အီၤ ကဲ ပလဲၤယူၤလၢဃီဒီပုၢ်ဝဲၢ် လဲၤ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 , ဘၣ်တကိးညါလၢသူမဲာ်ကျိနီၤ ဒီပုၢ်ဝဲၢ်မုၢ်မးအံၤ, တနံၤပဟဲယူၤလၢဃီ လၢဃီဒီးပာ်န့ၢ်ခံသီလီၤ ဒီပုၢ်ဝဲၢ်အိၣ်စှၤတဲတဘၣ်ဘၣ်နီၤ, မ့ၢ်, ခိးကွၢ်ကွၢ်ဒ် ဆိကမိၣ်ကန့ၢ်အီၤဒၣ်ဟီ, ဖိဒိၣ်မုၣ်ကၠီအံၤ โทรศัพท์ မနုၤ ဖုလီၤပျူၤ โทรศัพท์ อยู่ที่ก้อยนี่ အကနၣ်မး, ကနၣ်, ဖိဒၣ်ဝဲ, ဖိဒုးဂ့ၤတကဲးနီၤ, လီၤစုထံကျါသ့ၣ်ဘၣ်တၢ်နီတမံၤ, ဘၣ်နီတမံၤ, ပှ့ၤဒ်လၢသီ, ဘၣ်နီတမံၤ ပှ့ၤလၢက့ၤလၢသီ, ပှ့ၤဒ်လီၤ, ကမ့ၢ်ယီယီဒီးလၢအမါ, မ့ၢ်မ့ၢ်, ကဲဒီပုၢ်ဝဲၢ် လဲၤတူၢ်လိာ်သးလၢဃီခီၣ်ထံးနီၤ, မုၢ်မးနီၤ. ကဲဒီပုၢ်ဝဲၢ်နီၤ ခါခါဒုးပဟဲတုၤလၢပလၢဃီလံနီၤ, ဘျီဒုးပကစၢၢ်လီၤဘူဆိနီၤ, ပကစၢၢ်လီၤဘူဝံၤမး ဘျီဒုးပကကီလီၤဘၣ်တကိး, တနံၤညါဒုးဟဲဒီး လူၤပျၢ်ခိၣ်ဒၢးဒီး ဆိကမိၣ်ဒီး, ယဒီပုၢ်ဝဲၢ်ဒုးဆိကမိၣ်ဒီး အကဖီၣ်ညၣ်ဖးန့ၢ်လီၤအံၤ, တၢ်မ့ၢ်ညၣ်အိၣ်အတဂၤဒုးတဲတသ့ဘၣ် ပာ်ခံသီဒ်လီၤနီၤ, တၢ်ချၢဒုးတဲတဘၣ်ဘၣ်, ခိးကွၢ်ဘၣ်တကိးဘၣ်နီၤ, ယအကဲတကးန့ၣ် ယကစးကွၢ်လူၤပျၢ်မနီၤ ဒီပုၢ်ဝဲၢ်နီၤ, အကဲမၤအီၣ်ဘၣ်လီၤလံအကဲ, နီၢ်ဝီဘၣ်, နီၢ်ဝီဘၣ်ဒီး တသၢလီၤဒီပုၢ်ဝဲၢ်နီၤ, ယဲယခီၣ်ကၠဲးဝဲလၢညါန့ၣ် ဆိကမိၣ်လၢလၢဖးဒိၣ်ယဲတဖျၢၣ်နီၤ, ဆိကမိၣ်လၢဖဲလၢ, ဆိကမိၣ်နဖျၢၣ်လီၤပူၤယဲန့ၣ်, ကဲဒီပုၢ်ဝဲၢ် ဆိကမိၣ်လၢလၢသီမး ဒီပုၢ်ဝဲၢ် ကဲလၢဃီန့ၣ်မး, လၢဃီ လၢဃီ, ကၠဲးအံၤနီၤ, ဆိကမိၣ်န့ၣ်လၢဃီဒီးလၢသီဒီး ပတနၢ်ပၢၢ်ဘၣ် ဆိကမိၣ်တခါဃီသ့လီၤ, လီၤဒီးမ့ၢ်ဝဲန့ၣ်နီၤ, တနံၤညါဒုးပကစၢၢ်လီၤဘူဆိ, ပလၢဃီနီၤ ဒီပုၢ်ဝဲၢ်, ကီဘၣ်တကိးဒီပုၢ်ဝဲၢ်နီၤ, မ့ၢ်, ညါပတိၢ်လိာ်သးဒီး ဒီပုၢ်ဝဲၢ်သးခုမးအံၤ, သးခုမး, ယကွၢ်ဘၣ်ဒုးဒီပုၢ်ဝဲၢ်တၢ်ဒုးဖးယံာ်လံမး, နာ်က့ဒုးပတတိၢ်လိာ်သးလၢကစၢ်နီၢ်ကီၢ်နီတဘျီဘၣ်, လီၤညါပတိၢ်လိာ်သးလံ, ဒီပုၢ်ဝဲၢ်ဒုးအိၣ်လၢလီၢ်ခံဒံး, ဖိသၣ်လၢလီၢ်ခံမး, အိၣ်ဖဲန့ၣ်လံလဲၣ်, 19 နံၣ်ဒံးလဲၣ်, မ့ၢ်ဘၣ်ဒၣ်, တဲကြီ တဲနၤယဘၣ်, တၢ်ယမဲာ်, ယမဲာ် 19 နံၣ်ဘၣ်တၢ်လဲၣ်, 19 နံၣ်ဘၣ်တၢ်လဲၣ်, 19 အီၤ, ဘၣ်တၢ်လီၤ, ယမ့ၢ်တၢ်ပှၢ်ဘၣ် ယမၤစၢၤသးကဲနၤ, မ့ၢ်လၢၤဘၣ်, မ့ၢ်လၢၤဘၣ်, ယကမၤန့ၢ်တၢ်တဂၤခါဒ်, ဝဲဂၤ, ကဲ ဒီပုၢ်ဝဲၢ်, ပကယူၤလီၤအံၤ, လီၤပကတုၤလီၤဆံးဆိ, တုၤလီၤဆံးလီၤကီၢ်ပှၤလီၤ, ကီၢ်ပှၤလီၤခိးကွၢ်ဘၣ်တကိးဝဲ, တနံၤညါပကန့ၢ်အီၣ်တအီၣ်နီၤ, တနံၤညါဒုး, မ့ၢ်ကျဲမ့ၢ်ကျိဘၣ် မ့ၢ်န့ၢ်အီၣ်တအီၣ်ဒီး မတၤဂၤဆိပှ့ၤမုၢ်လဲၣ်တဲဝဲဒၣ်, ပှၤယဲ, ဘၣ်မၢလၢဝဲဒၣ်လီၤ ဝဲလဲၤအိၣ်ဘၣ်ဟၣ်ပူၤ, ယၤဒုးတသ့တဒိၣ်, ဘၣ်တအီၣ်နီၢ်ခုမိၢ်တအီၣ်န့ၣ် ဒီးတအီၣ်လၢနၤန့ၣ် ဒီးပကွၢ်, ပကွၢ်နသုတအီၣ်တအီၣ်န့ၣ် ဒီးဘၣ်တအီၣ်ယၤ, ဘၣ်တအီၣ်ဘျီဒိၣ်လီၤ, ကဲ ဒီပုၢ်ဝဲၢ် ပတဲဘၣ် ပကယိလီၤ. မ့ၢ်ထုးဆိဖျၢၣ်လီၤ, ဘၣ်ထုးဆိက့ၤဖျၢၣ်ဖျၢၣ်ဖျၢၣ်လီၤ. အဝဲဒၣ် မၤန့ၢ်ဆိဖိစဲးစဲးလီၤ ပာ်တခိၣ်ဖဲလဲၣ်, လီၤကစၢ်ဒီးဘၣ်ညီကဒၣ်, လီၤကစၢ်ထီၣ်ခိၣ်ကဒၣ်လီၤ, လီၤဒီး ได้หรือยัง လီၤအံၤတစဲးစဲး, မၤလီၤဘူး ได้หรือยัง လီၤဒီးစၢၤလီၤအံၤတစဲး, ปลาได้สักตัวหรือยัง ကဲ ဒီပုၢ်ဝဲၢ် ပတဲဘၣ် ပကမၤလီၤစၢ်ဆိဒ်နီၤ, ကဲ ဒီပုၢ်ဝဲၢ်နီၤ ခါခါဒီး ပကိးလီၤဆံးနၢဝံၤလံနီၤ, လီၤပကကိးလီၤပဂၤလီၤ, ဖီၣ်ကွၢ်ဘၣ်တကိးဝဲတနံၤညါ န့ၢ်အီၣ်သ့ၣ်ဘၣ် ပာ်လၢဃီဒီးကအသီဘၣ်မး ခံသီလီၤ, ဆိကမိၣ်ဒ်ကန့ၢ်ဝဲ, တနံၤညါအံၤဟဲတဖါတံၢ်ညၣ်နီၤ, တံၢ်ညၣ်, လၢညါ တံၢ်ညၣ်, လူၤပျၢ်ဒုးယိၤကီး လူၤပျၢ်ဒုးပကညီကီးတံၢ်ညၣ်လီၤ, ထံၣ်ဘၣ်လၢသးဒီဘျီ ထံၣ်လၢသးသီသီသ့ၣ် အဲၣ်လိာ်ကွဲးဘူးလီၤ, ကဒါမၤမုာ်နီၤနီၤ ကဒါ, အမ့ၢ်တခိၣ်မ့ၢ်တကျၢၤမၤခံခိၣ်, ဟဲနီၤ, ကဒါမၤနီၤ, မ့ၢ်လၢယၤတကဒါယၤ, သံအိၣ်ခံဂၤသံလီၤ, လဲၤက့ၤထီၣ်နီတဂၤဘၣ်, ဒီပုၢ်ဝဲၢ်ကဒါဘဲထံဒီး, ဆိကမိၣ်လၢဒိၣ်ထီၣ်ပိာ်ခွါရူၢ်လီၤဒီး အဲၣ်ဒိးတပ့ၢ်အီၤဝဲဒီး လၢဘၣ်သံကၠိလီၤဘၣ်ပ့ၢ်ဘၣ်, တဲလိာ်ကွဲးဒီး, မၤအိၣ်တဂၤသံ အိၣ်ခံဂၤသံ တချုးတၢ်ခံလီၤဘၣ်, ဘၣ်လီၤကွၢ်လံ ဒီပုၢ်ဝဲၢ်ခါခါနီၤ, ယူၤလံနီၤ ခံဂၤ ကွၢ်ဒံး ကွၢ်ဒံး, ကွၢ်တၢ်ခံလီၤစုလံနီၤ, လၢလၢမ့ၢ်မုာ်နီၤနီၤ, ကီၢ်လီၤဆိဒံး, ကီၢ်လီၤဆိဒံး ဒီပုၢ်ဝဲၢ် ကီၢ်လီၤဒုးလၢယုၤဖီဘၣ်တကိးဒီး, မ့ၢ်, ကဲ ဒီပုၢ်ဝဲၢ်တခါဒီး ကီၢ်လီၤပှၤဝံၤလံနီၤ, ယၤလီၤနီၤ ညါညါဒုး, တခီထံအီၤန့ၣ် လၢခီၣ်လိာ်ညါဒီး လဲၤဂၤဒီးမၤကသံဒီး တဲတဘၣ်, ကမၢကၠီဒါမၤအခီၣ်လိာ်ညါနီၤ ကၠီဒါယဲအခီၣ်ထံအီၤလၢဒံး, အဝဲဘၣ်လၢဖါတံၢ်ညၣ်ဟီဒီး အမဲာ်ဒိးတပၣ်ဒီး, တဲယၤဆိ မ့ၢ်တဲယၤဆိဒ်ကဟဲကၠီန့ၣ်ဒီးမဲာ်ဒိးဘ့ၣ်, ပၢ်ဖိဒိၣ်ခွါယူၤဝဲလၢန့ၣ်, လဲၤယူၤတပျၢ်ဝဲတၢ်ဂၤလီၤ, ဟဲလီၤပံၤတၢ်ကိၢ်, ယၤဟီ, ကဲပကယၤလီၤနီၤ, ကွၢ်ဒီးနီၤ ပှၤစူၤဒံးထံဘၣ်နီ ၤ, ယကဘၢကၠီဒါမၤအခီၣ်လိာ်ညါန့ၣ်လီၤ တနံၤညါ, အဝဲလိာ်ညါမ့ၢ်တစဲးဘၣ်ဒီး ခီၣ်လိာ်ဃ့ဒီးလၢကျိး, ပှၤနတဲဒ်ဘၣ်, ဘၣ်တၢ်စမါထံယဲၢ်, ကဘၣ်တကိးနီၤ ဒီပုၢ်ဒီဝဲၢ်, ကဘၣ်တဘိခံဘိဒိၣ်ဝဲဒီး, ကဘၣ်အိၣ်ဒီး မၤယဝဲကလဲၣ်, ထုးအီၤလၢလံ, ဝဲကစးလံနီၤ, ကစးဟီလံ, မၤလီၤပှၤဝံၤလံနီၤ, မၤလီၤပှၤဝံၤလံ, ထံဘၣ်နီတဘျီဘၣ် လူၤပျၢ်ထံဘၣ်နီတဘျီဘၣ် တဲလၢဃိးလၢဃိး မ့ၢ်မၤက့ဝဲကလဲၣ်လီၤ, ဒီပုၢ်ဝဲၢ်ဒီး အကဲ နၤလၢယၤန့ၣ် တၢ်ဆိကမိၣ် န့ၣ်ကမၣ်မ့ၢ်ဧါ, ဒီပုၢ်ဝဲၢ် ဆိကမိၣ်လၢလၢတီၤ နၤလၢယၤ တၢ်ဆိကမိၣ်မၢ်နၤ ဘၣ်ခဲဘဲပတၢ်က့ၤက့ၤ, ဆိကမိၣ်ဒၣ်လၢလၢတီၤမးဘျီဒံး ဖိဒိၣ်ခွါဟဲကၠီတၢ်ဘံဒံးဧါ, ဆိဘၣ်ယူၤကွၢ်လၢပူၤ, ဆိကမိၣ်ကန့ၣ်ဒီး ကဲအိၣ်တဝီဖျၢၣ်ဖျၢၣ်အီၤဒ်သိးဘၣ်မးနီၤ, ထံနီၣ်ဘိတယၤဒၣ်, အိၣ်ဃီဒီး မၤက့ၤလၢ ကစးထီၣ်ခီၣ်ထံးဒ်လဲၣ်, ကစးထီၣ်ခီၣ်ထံး, ကွၢ်ဒ်ဒီးကွၢ်တသ့, รอสักครู่, ကွၢ်မ့ၢ်လၢကိးပိဖျၢၣ်ဒီး, လၢဃီဖျၢၣ်မ့ၢ်န့ၣ်ယၢ်ထီၣ်ဘိဘၣ်ဒုးဝံၤလီၤ. ธรรมดาแหละ လၢဒ့ဖးဒံးဧါ, ကီၢ်လီၤပှၤဝံၤလံ ဒီပုၢ်ဒီဝဲၢ် ကိးဒီးစးဆိလၢတထံၣ်ဖိဒီးနီၤ, ယူၤဖီဘၣ်တကိးခဲကိးဒီးနီၤ. မ့မ့ၢ်လၢမ့ၢ်အါသီဝံၤန့ၣ်, ထံၣ်နီၣ်ဘိဒံးဘၣ်ဒီး တနံၤညါဒုး, ပှၤဘၣ်ကိးဝဲဟဲဖးထံညါ မ့ၢ်ထံညါဘၣ်လီၤဝံၤလီၤတဝံၤ, ဝဲန့ၣ်ဖးညါန့ၣ် ကျ့တဲတဲ, အဝဲန့ၣ်အထံကျါဒုး, ကဝဲတၢ်လၢယူၤဝဲတၢ်လၢန့ၣ်, လၢအဖုယူၤလီၤတဲလီၤ, ဖုကွၢ်လဲၣ် မၤကလဲၤကဝဲဟးကီး, ကဝဲတၢ်န့ၣ်လီၤ, ယဲၢ်ဘိလံ တၢ်ဒၣ်, ယဲၢ်ဘိလံ တၢ်ဒၣ်, အသံယၤဝဲက့ၤတပူၤဘၣ်. ဒါန့ၣ်ထံၣ်နီၣ်ဘိဒံးဘၣ်န့ၣ်, တပူၤဘၣ်, ထံဆး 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 မၤယီယီ မၤယီယီ မၤဘၢဘၢလီၤကဒါ ဘၣ်ခါယံၤဒီး လၢအိၣ်လၢဟီဒီး ဘၣ်ခိၣ်ဘိလၢ, ဘၣ်ခိၣ်လၢထီၣ်ဖံးခိၣ်မး, မ့ၢ်မူသ့ၣ်ဂီၤ, ထံကျါထံညါတၢ်လဲၣ်. လၢကျါတလဲၤနီတဘျီလဲၣ်. ကွၢ်လီၤကစံၣ်ဟီယီၤ ကဒါ, ကွၢ်လီၤကစံၣ်ဟီယီၤ, အထံၣ်ဝဲနီတဘိဒံးဘၣ်အၢန့ၣ်, ကၠီတၢ်ခံဂၤလၢာ်န့ၣ်, ယါအိၣ်ဒီးအါဘၣ်, သီဒီးအါဘၣ်, ဟဲက့ၤ, ဟဲက့ၤဘၣ်လီၤ, က့ၤထါတဘၣ်လီၤလၢၤဘၣ်, တလဲၤဒံးက့ၤဧါ, တခိၣ်ဆါလံဒီး, လီၤဘိလီၤလံဒၣ်, မ့ၢ်ဖိသၣ်ဖံလံ ယၤ, ကွၢ်ပ့ၤဝဲလံနၤ, မ့ၢ်ဧါ, အဝဲန့ၣ်, ဝဲပ့ၤ, ပ့ၤမနီၤဒီး ဝဲဖိသၣ်ဖံကနၤနီၤ, ကွၢ်ဝဲမၤလိတၢ်တၢ်မၤလိကနၤနီၤ, ပ့ၤတဘိလံနၤ, တဲမး, တဲမး, တၢ်ပထူပျဲၢ်ဖီလာ်, ထူပျဲၢ်ဖီလာ်, အမနီၤ ကစံၣ်နီၤ, ဘိအသံလဲၣ်, သံလၢ်, အသံန့ၣ် အထူပျဲၢ်, အထူပျဲၢ်န့ၣ် လီၤဘၣ်, အတကွၢ်မ့ၢ်သံဘၣ်န့ၣ် အထူပျဲၢ်န့ၣ်, အဒိဒၣ်, လၢမၤလၢခိၣ်ခိၣ်ဒီး အဟိဒၣ်အသံဒံးဘၣ်, မၤမ့ၢ်သံ အဟိဒၣ် တၢ်ဖးလၢသီဘိလီၤ, လၢသီဘိ, ယဆိကမိၣ်ဒီး မၤသံဒံးဒီး ဟိကြဲးကြဲးဒံး, အလဲၤဖဲလဲၣ်န့ၣ် ဘၣ်သးကွၢ်မၤက့ၤဒီး, ခိးဖဲန့ၣ်လီၤ, ခိးဖဲန့ၣ်, လဲၤနခိး, နခိး, ဟဲက့ၤလီၤလံ, ဟဲက့ၤလီၤလံ, ဆိလၢသးကဆီဒ့မုၣ်, အိၣ်ဖးယၤထီၣ်အူဒီး, ဟဲကီးနယူၤလီၤတံၤကွံပျူၤဒီး, အိၣ်ဖးယၤထီၣ်ထီၣ်ဒီး, တဲဒိနၤနပှၤယူၤဝဲညါကဒ့ဝဲန့ၣ်, ယဘိဒီးန့ၣ်, ဟဲနကွၢ်ဖဲန့ၣ်န့ၣ်, ဝဲလဲၣ်, ယလီၤဖဲန့ၣ်လီၤ ဝဲဒၣ်န့ၣ်, လဲၤဝဲက့ၤတဘိန့ၣ်လီၤ. ညါအိၣ်ဘိ ညါဂုၢ်ဘိ ညါမတ့ၢ်တဘိ, ပှၤသၢဘိလံ သၢဘိလံ, ပှၤဘၣ်ညါလံနီၤ ဒီပုၢ်ဝဲၢ်တနံၤ, တဘိ 1 ကံလိ တဘိ 1 ကံလိ, တတဲလီၤ, တဘိ 1 ကံလိ, တကံလိဘိဒီးလံနၤ, ဘိဒီးလံဘၣ်ဒီး, ဝ့ၢ် ဝ့ၢ် ဝ့ၢ်, အမုၢ်နီၤ, အိၣ်လၢပှၤလံမ့ၢ်တန့ၢ်ဘၣ်လၢတကီၢ်ဧၢ, တဘိဒီးလံ, တဘိဒီးလံ, မၤယီယီ မၤယီယီ, ပှၤဝဲတိၢ်နီၣ်န့ၢ်ကဒီး တဘိတကီၢ်လၢခံဒုး ဘၣ်ကွၢ်လိန့ၢ်ယီၤ, တၢ်ကျိန့ၣ်မၤကဲသ့ဧါ, တၢ်ကျိထံဒိၣ်ဝဲ, တၢ်ကျိထံဒိၣ်ဝဲ, ဒီး ခးမုၢ်နီၤ, ခးမုၢ်နီၤဒီး, ဖျါထီၣ်လံ, ဖျါလံ ကၠီဒၣ်ဖျါလံ မၤမုၢ်နီၤ, ညါဖျါလံနီၤ, ကဘၣ်တကိး, ယီၤညါအါဂၤမုာ်မးနီၤ, ခးထီၣ်ဘိဒီးလံ ပတဲဝဲ အဝဲဂၤန့ၣ် မ့ၢ်သးဖီၣ်လၢပှၤသီယဲနၤ, ဒၢးယူၤဒဲး ဟဲကီးဒၢးယူၤနၤဒ်, အိၣ်ဒီးအါဘၣ် အိၣ်ခံဘိသၢဘိလီၤဘၣ်ဒီး, အိၣ်ဖိဖဲလီၤအံၤ, ယကဘၣ်တံၢ်အီၤဒ်ဒီး, ကၠီဒၣ်ကွၢ်နီၤ ကွၢ်နီၤ, ဝဲ ဝဲ ဝဲ, ကံၣ် ကံၣ်လံ ကံၣ်လံ, ဒါ လူ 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 ဖီတူၢ်လီၤဒီးကဲး, ဖံးအီၤလဲၤလီၤလီၤ, တဘိဘိဒီးလဲၣ်, ကၠိဂၤမ့ၢ်ဂ့ၤ ကၠိဂၤတဂ့ၤဝဲဒ်တကိးဝဲစံၣ်ဟီနီၤ, ဝဲန့ၣ်လီၤဝဲဂၤန့ၣ် မ့ၢ်သးကွၢ်ကၠိဝဲ, ဝဲ ဝဲ ဖီဘိဒီးလံနၤ န့ၣ်ဧါ, ဝဲ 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 တဲဒၣ်တနံၤညါ, ပှၤတနံၤညါန့ၣ် နမၤကဲဒၣ်လီၤ တဲဒၣ်, နံၤညါမၤကဲယၤ မၤလၢဂၤဒီးဘၣ်ဒီး, ကိးမုၢ်နံၤန့ၣ် အဖီၣ်ညါတဘၣ် ခးညါတဘၣ်ဘၣ် တနံၤညါဒီး ခိးကွၢ်ဒံး ခိးကွၢ်ဒံး, အ့ၣ်သ့ဝံၤလံယၤ, အအိၣ်ကဲဟးအ့ၣ်သံဒၣ်မ့ၢ်ဒီး ပှၤဟးမၤစံၣ်ထီၣ်ဝဲဒၣ်, ဟးမၤစံၣ်လံနီၤ, ပျၢ်စံၣ်အီၤတဂၤတကိး, မၤစံၣ်အီၤဒီးပျၢ်စံၣ်အီၤလၢဒ်, တၢ်ဖျါ, ပှၤသံဘၣ်နီၣ်ဘၣ်ဘၣ်တမုၢ်ကီး ဘၣ်ဒီးကနဲတဘျုးဘ့ၣ်န့ၣ်, တလၢာ်ဒီးန့ၣ် ဖးဖီလံ ဖးဖီလံ, ဘၣ်မ့ၢ်စံၣ်အီၤ, အိၣ်ဒံး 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 တၢ်မၤယီယီ, တၢ်ခံဂၤလၢာ်လီၤခံဂၤန့ၣ်, မုၢ်န့ၣ်ဒ်အဝဲခံဂၤန့ၣ်, မ့ၢ်ဝဲခံဂၤန့ၣ်ဒုး ဘၣ်ဒီးကနဲတဂၤတဘိယဲ, ပှၤပၢ်တယံၤဘၣ်ညါအိၣ်တအိၣ်ဒီး, အိၣ်ညါဂုၤလၢ်, ဘၣ်ဒီးမုၢ်နၤ, မုၢ်နၤဘၣ်ဒီးကအါဒံးဆိကမိၣ် က့ဘိဒီးလံ, ကၠီဒၣ်ဖီ ဖီ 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 ပသံကျါ, ဟးကွၢ်လၢပှၤကဆှၢယဲဒၣ် ဖီၣ်ဟီၣ်တ့ၢ်လီၤ ဟးကွၢ်လၢပှၤကဆှၢ, ဟးကွၢ်လၢကၠီဒါအါလၢကၠီဒါမၤအါထံန့ၣ်, ဟးကွၢ်ဒ်, ဝံၤကိၣ်ကျၢၤမးဒ် သ့ယမဒ်, ထံဘိဘိန့ၣ်မ့ၢ်ဆိ, ထံနီၣ်ဘိလီၤ, မ့ၢ်ဆိ မ့ၢ်ဆိလံ မ့ၢ်ဆိညါဘျုး, ဘိန့ၣ်တဘိကီးဘၣ်, ထံဘိဒီးလံ, တၢ်ကစံၣ်ဟီလီၤ တၢ်ကစံၣ်အယူၤလီၤဒ်ယူၤလီၤန့ၣ် မၤခိၣ်ကစံၣ်ထူၣ်ဖျဲးကီး ထံၣ်ဝဲလံ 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 ဒီပုၢ်ဝဲၢ် ဖးမုၢ်နီၤ ဖးမုၢ်နီၤ ကီၢ်ကသါတက့ၢ် လီၤမ့ၢ်ချ့ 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 ဟဲကီၢ်ကစံၣ် ယူၤလီၤဒ် ကထံၣ်ဖုဘိလဲၣ် မၤဟးခံကွဲယၤန့ၣ်ဘၣ်လီၤ သးကၠီန့ၣ်န့ၣ် ဖးဒဲလီၤ ယဝဲဒၣ်အါဘၣ် ကဲပၢ်တယံၤဘၣ် ပှၤအဝဲကၠီဒါဘိးလဲၤကိၣ်နၤ အဝဲလၢခံဒုးကွဲတဘူၣ်လီၤ ကွဲဒုးဝဲဟဲကရီလီၤဝဲဒုး နီၢ်ဒၣ် ဘၣ်လဲၤလံ ယသးကိးဘိလဲၣ် ယဝဲဒၣ် ဆံဒုးဝဲ အိၣ်ဒုးဘိ ဆံဘျဲၣ် ပှၤတၢ်ဘျီကထူၣ်ဖျဲးလံမး ตายหรือยัง ตายแล้ว လၢန့ၣ်ဘၣ်ဒီး ဒီပုၢ်ဝဲၢ် ပထုးထီၣ်ပှၤ အအိၣ်တအါ ဘိတဆံဒုးဝဲန့ၣ် ယသ့ၣ်ညါလၢာ်လံ ဒီပုၢ်ဝဲၢ် ယကွၢ်ဒီးတၢ်ဖိဆံးဘျဲၣ်ဒီးခဲကီး မ့ၢ် ခိးကွၢ်ဘၣ်တကိးလၢနီၢ်ခုပၢ်ထုးအီၣ်ပှၤနီၤ ဒီပုၢ်ဝဲၢ် ညၣ်အိၣ်နီၤ ဒီပုၢ်ဝဲၢ် ညၣ်အိၣ် ညၣ်အိၣ်တဘိလဲၣ် တၢ်သီဒီးအါဘၣ် န့ၢ်အါလၢညၣ်ဂုၢ်နီၤ ဒီပုၢ်ဝဲၢ် ညၣ်အိၣ်ဒီးအါဘၣ်နီၤ ညၣ်အိၣ်တဘိခံဘိနီၢ်ခုပၢ်တဲဝဲဒၣ် အိၣ်ဒီးအါဘၣ် အဝဲလဲၤဟးယူၤညါလၢတၢ်သံဘၣ်ဘၣ် ကယူၤထံၣ်က့ၤလၢပှၤပှၢ်ပူၤ အယဘၣ်လၢပှၤပှၢ်ပူၤ ညၣ်အိၣ်ဘိဘိဧါ ထံၣ်ဒံးဘၣ် ကွၢ်မ့ၢ်ထံၣ်ဒီး ယၤ န့ၣ်ဘၣ်န့ၣ် လၢဝဲလၢယၤဖးတကွၢ်န့ၣ်န့ၣ် ဒီပုၢ်ဝဲၢ် အိၣ် အဘၣ်ပှၤလၢဃီတယံၤဘၣ်နီၤ ပာ်နီတနွံဒုနီၤ ညၣ်ဂုၢ် ညၣ် ဂုၢ် ညၣ်မ့ၢ် ညၣ်အိၣ် ဒီဒူၣ်လံ ဒီဒူၣ်လံ ညၣ်မ့ၢ် လၢပာ် လၢဃီတယံၤဘၣ်နီၤ ပာ် ကၠီကဒါတဲဝဲ ပာ်တကိးလၢ ပှၤမ့ၢ်နီတနွံဒု မ့ၢ်နီတနွံဒုဝဲကဘၣ် မ့ၢ်တနွံဒု ဖးန့ၢ် ဖးန့ၢ်လီၤဝဲန့ၣ် ယၤ ပှၤယူၤဝဲတထံၣ်န့ၣ် ပှၤန့ၢ်ဒၣ်န့ၣ် လၢဘိလဲၣ်နီၤ န့ၣ် တဘိ ခံဘိ သၢဘိ လွံၢ်ဘိ ယဲၢ်ဘိ ဃုဘိ နွံဘိ ဃိးဘိ ခွံဘိ ခွံဘိနီၤ ဘၣ်ဒီး ခွံဘိနီၤ ဘၣ်လံ ဆံလၢမုၢ်ကီၢ်ဘိန့ၣ်မး လၢတကံလိဘိန့ၣ် ဘိဆံနီၤ ဒီပုၢ်ဝဲၢ် ဘၣ်တကိးလၢဘၣ်လၢဒီး ကဲ ဒီပုၢ်ဝဲၢ် ပဃဲညၣ်ဝံၤလံနီၤ ညၣ်တဘ့ၣ်န့ၣ် ဘၣ်ဒီးလီၤတဲာ်ကွံာ်န့ၣ် ဘိးဘၣ်ဒီး ဘၣ်လၢယဃီဘၣ်ထီၣ်က့ၤလၢဃီ ညၣ်ဃ့ဃိးဘိနီၤ ညၣ်မ့ၢ်တခံဘိနီၤ ညၣ်ဒီပုၢ်ဝဲၢ် ညၣ်ဂုၢ်ညၣ်အိၣ်ဃုဘိ ဃိးဘိလီၤနီၤ ခဲလၢာ်ခဲဆ့နီၤ ဃုဘိနီၤ ညၣ်ဂုၢ်ညၣ်အိၣ်ဃုဘိနီၤ ဃိးဘိမးဒီပုၢ်ဝဲၢ် လၢဃီတဖျၢၣ် ပကလဲၤယူၤဝဲလူပျၢ်လၢ လၢဃီဖးဒိၣ်ဖျၢၣ် ဆိကမိၣ်ကလဲၤယူၤလၢဖိဆံးလၢကမၤလၢဖးဒိၣ်ဖျၢၣ် မ့ၢ်ဖးဒိၣ်ဖျၢၣ်ဘၣ်ခၢးဘၣ်ဘၣ်ညၣ်အိၣ်အါကဲး အိၣ်အါကဘၣ်ဘၣ် ဒီပုၢ်ဝဲၢ်အါဂၤကဲးဒီး ဘၣ်သ့ၣ်ပန့ၢ်အီၣ်မ့ၤအဘူးပအီၣ်ဝံၤဂ့ၤကဲးမး အါဂၤကဲးအီၣ်ဘျဲၣ်ကဲးနီၤ မ့ၢ် နာ်က့အီၣ်ဘျဲၣ်ဘၣ်နၤသ့ၣ်ဒုးလူပျၢ်ဒုးကဘၣ်တၢ်ဘိလီၤဝဲဒီးဆိကမိၣ် မ့ၢ် ကဲ တဲလိာ်ကွဲဘၣ်ဒီပုၢ်ဝဲၢ် ပကလဲၤယူၤဒီးလၢဖးဒိၣ်ဖျၢၣ်နီၤ ပကလဲၤယူၤဘၣ်တကိးလၢဖးဒိၣ်ဖျၢၣ်လီၤ ပက့ၤတ့ဘၣ်တကိးနီၤ မ့ၢ် ကဲ ဒီပုၢ်ဝဲၢ်နီၤ ခါခါဒုးပယူၤ တဲတဲဖျၢၣ်ပန့ၢ်ဃိးဘိလီၤနီၤ ပှၤခံသီဘျီညၣ်အိၣ်တအါဘၣ်ဒီပုၢ်ဝဲၢ် ပှၤယန့ၢ်ကၠီဒါမၤအါဂၤယူၤဖီၣ်ညၣ်ဖးန့ၢ်လီၤဒီပုၢ်ဝဲၢ် ညၣ်န့ၣ်တၢ်စံၣ်အီၣ်တၢ်ချၢနီတဘိဘၣ် ဖီၣ်န့ၢ်လၢကၠီလီၤ ညၣ်န့ၣ်ဘၣ်ဒီးခဲလၢာ်ကၠီအိၣ် ခွံဘိးဘိဆံးဧါ ဘၣ်ဒီးနီၢ်ခုမီကၠီဝဲလီၤတဲာ်ဘၣ်ဒီး ဝဲကၠီပှၢ်မး စံၣ်အီၣ်ကဒါလၢလၢတီလၢဃီမး ကိးဘၣ်ကဒီးလၢလၢတီဒီးန့ၣ် တဲဖျၢၣ်ဒ်ကယူၤဒီးလူပျၢ်လီၤအံၤ ကဲဒီပုၢ်ဝဲၢ် ခဲခါဒုးပထံၣ်လီၤဆံးဝံၤလံဒီး ပကဃီလီၤလီၤအံၤ ပဃီလီၤကွၢ်ဘၣ်လၢခံဖျၢၣ်ဖျၢၣ်မးနီၤ ခံဖျၢၣ်ဖျၢၣ်ဒီးလၢအကဲဒီးပပာ်တီ မ့ၢ်လၢ အဃိဒီးမ့ၢ်ဘၣ်တီဒီးလွံၢ်ဂၤဒီး တဂၤဒီးကဒဲတဘိခံဘိ မ့ၢ်န့ၣ် ဘၣ်တီန့ၣ် ဘၣ်ဒုးကီး ကီလီၤပှၤလံ ဒီပုၢ်ဝဲၢ်ခါခါအံၤ မ့ၢ်ဒၣ်ဟီဘိခံဘိဒီး တနံၤညါဒီး တဲတဲလံ ပဟဲဖးတ့ၢ်ညါဒီး ဖးတ့ၢ်ညါကဘၣ်ညၣ်တ့ၢ်ဘၣ် လၢဃီပၤရၤကီဘၣ် မ့ၢ်အကီဒီးညၣ်အိၣ်လီၤတ့ၢ်လီၤ ပဟဲတကၠီဒါမၤအါဂ့ၤ လီၤတ့ၢ်လီၤ လၢယပုၢ်ဒ့ဂၤ မ့ၢ်ကလဲၤကိးတဘၣ်ဘၣ်ဘၣ် တၢ်ဘီတၢ် ဟါ တၢ်ဘီတၢ် တၢ်ဘီ တၢ်ဘီနၤ တၢ်ဘီ တၢ်ဘီ နၢ်ဘီ နၢ်ဘီ လၢခိပျၢ်န့ၣ်မၤလီၤ မၤလၢခီၣ်ထံးကျါလီၤ လၢခီၣ်ထံးကျါ ဘၣ်ဒၣ်ဟၢကဲ အဝဲဒ်သိးညါဝဲကဲတဖီညီကဲ ကီလီၤပှၤလံ ဒီပုၢ်ဝဲၢ် ယူၤလီၤဒီးဟးကထီၣ်ဒီးလီၢ်ခံဒီး ကီလီၤဝဲဖးယံၤဧါ ကဲဒီပုၢ်ဝဲၢ် ပကီလီၤပှၤလံဘျီ ပကဃီတ့ၢ်ဆိခီဒ်လီၤ မ့ၢ် ဖီဘၣ်တကိးလီၤ မ့ၢ် အဆၢထံၣ်ဖိနီၤ ဒီပုၢ်ဝဲၢ် ဃုအီၣ်ဃုအီဘၣ်တကိးညၣ်အဂၤမုာ်မးနီၤ က ကဲ ဒီပုၢ်ဝဲၢ် ပဃီတ့ၢ်လီၤခီၣ်ဝံၤလံဒီး ပကထုးအီၤလၢလီၤဖဲယၤ, လွံၢ်ဂၤဒီး ဖးဒ့လဲၤလဲၤလီၤဝဲ, ဖးဒ့လဲၤလဲၤလီၤဒီး ဆိကမိၣ်ဒီး လၢပဒီလီၤဒီး ဝဲကတၢၢ် မ့ၢ်မၤလၢကလံၤလီၤ, ယကတုၤလီၤဒီး ကီၢ်လီၤပှၤဝံၤလံနီၤ ဒီပုၢ်ဝဲၢ်, ဘၣ်ကွၢ်လီၤမ့ၢ်တံၢ် ယၤ, ဒီး ဘၣ်စၢးလီၤစးဝံၤလၢနီၤ ဒီပုၢ်ဝဲၢ်, က့ၤလၢကွၢ်တၢ်ဟီၣ်ကျါ, မၤတုၤလံ, ကွၢ်, ကလဲၤ, ကွၢ်နတုၤလံ, ဘၣ်ပာ်ဒ် လဲၣ် ဒဲးဒုးကိးခီၣ်ပ့ၤ ဘၣ်လၢမး, တံၢ်လၢလၢ စးဆူလၢထံဖိနီၤ ဒီပုၢ်ဝဲၢ်, ယူၤဖီဘၣ်တကိးညါဒီးခဲကိးနီၤ, လိဘျါဝဲ, ဆူတလီၤ, ဒၣ်ဘၣ်လီၤဝဲ, ဆူအါလၢလၢပျၢၢ်ပှၤ, ပက့ၤထီၣ် ယိၤထံဝံၤလၢဒုး ထံၣ်ဘၣ်တဘျီဝဲလဲၣ် ဝဲဒုးဖးဒ့လီၤ, ဟဲက့ၤထီၣ်ပ့ၤန့ၢ်ဘၣ်ဒီးဝဲဒုး ဘၣ်ဆဲးဘၣ်လီၤ, လၢပှဲၤ ပှၤတဂၤပှၤလိၣ်ကတိၤလီၤ, ဒီပုၢ်ဝဲၢ်ဧၢ, လိဘျါယူၤထံကွံာ်ဒီးလၢဂီၢ်ဒိၣ်စံၣ်တဖျၢၣ်နီၤ, မ့ၢ်ဘၣ်သးကသးယူၤထီၣ်တန့ၢ်လၢၤဘၣ်, ကိးခံဖျၢၣ်လီၤတဲာ်, သ့ၣ်ညါဒီး ပအိၣ်တၢ်န့ၣ်န့ၣ် ကလဲၤဒုးထီၣ်မ့ၢ်န့ၢ်လီၤဘၣ်မး, အဆၢထံဖိနီၤ ဒီပုၢ်ဝဲၢ် လၢယိၤ စၢးလီၤစးဝံၤလၢမ့ၢ်ဝံၤမး ပယူၤအီၣ်ဖီၣ်ဝဲတကိးဒီးညါနီၤ, ကဲဒီပုၢ်ဝဲၢ် ခဲခါဒုး ခံဘ့ၣ်လၢဖျါထီၣ်ခံဘိသၢဘိလံ, လၢလီၤစးဘိကးဘၣ်, ဝဲကတဲပှဲၤ, အံၤတကိးဝဲန့ၣ်ထံၣ်န့ၣ်, ဒီးဘၣ်, ဒီးခွါန့ၣ်ထံၣ်န့ၣ်, ဒီပုၢ်ဝဲၢ် ခဲခါဒုး ပစၢးလီၤစးဝံၤပလၢဝံၤလံနီၤ, ညါဖျါဘိခံဘိလံနီၤ ခုဘၣ်တဲဒၣ် အိၣ်ခိးအကၢၤန့ၣ်ဂ့ၤ, ဖျါတစဲး, ဖျါစ့ဘၣ် ဖိဒိၣ်ခွါဝါလီၤတၢ်က့ၤခိၣ်ထီၣ်ဒီးဖီခိၣ်လဲၣ်လံ, အမၤတလီၤသးလံ, အက့ၤခိၣ်ထီၣ်ဒီးဖီခိၣ်လံ, က့ၤခိၣ်ထီၣ်ဒီးဖီခိၣ်လံ, က့ၤခိၣ်ထီၣ်ဒီးဖီခိၣ်လံ, ခိးလိာ်ဒီးဘၣ်ဖိဒီး, ဘၣ်လီၤစးလဲၣ်, ပှၤဒီပုၢ်ဝဲၢ်တနံၤညါမုာ်သံမုာ်သံ, လီၤဝဲတၢ်ဂၤလံတၢ်န့ၣ် ဟဲက့ၤအိၣ်ဖှိၣ်ဒ်သိးညါ, ယတကိးခံဂၤ, တကိးညါခွါခံဂၤန့ၣ်, ဖးဒိၣ်တဘိ, ဖးဒိၣ်တဘိ, ဆိကမိၣ်ညါဟီဒီး, အိၣ်ခိးဖီၣ်လၢစုန့ၣ်လီၤတကိး, ပှၤအ့ၣ်လဲၣ် ပှၤဖီၣ်ပှၤကလါပှၢ်လဲၣ် တၢ်တူၢ်န့ၣ်ဒီး, ယထံၣ်ဘၣ်ဒ်ဘၣ် ဘၣ်ကွၢ်ထံၣ်က့ၤ ဖီၣ်န့ၢ်ဘိလံကိးထံကဲလၢ ဘၣ်ကွၢ်လၢအညီလၢပာ်လီၤ, ဟဲ ခိးဒီး, ဖီၣ်လၢနပာ်လီၤ, အဟဲက့ၤလီၤလၢကၠီဝဲဒၣ် က့ၤလီၤက့ၤလီၤ, ပလၢ်ပယဲမ့ၢ်မ့ၢ်က့ၤအလၢ် ဖီၣ်န့ၢ်ဘိလံကိးထံကဲ, န့ၣ်လီၤ, အကဲထီၣ်ဒံး, န့ၣ်လီၤ, ထံၣ်ဘိလံ, ထံၣ်တၢ်ချၢဘိဒီး, လၢဂီၤလီၤက့ၤဒီး တဟံၣ်ဒီး, တၢ်ဘိန့ၣ် အ့ၣ်ထံလံမ့ၢ်ဧါ. ယီၤကဘၣ်, ညါညါအိၣ်ဖးဒိၣ်တဘိလံ ဒီပုၢ်ဝဲၢ်, တၢ်တဂၤဖီၣ်, သံဒီး လၢနထၢၣ်ဖျၢၣ်န့ၣ်ဒီး ဆွံလီၤန့ၣ်ဒီး နထၢၣ်န့ၣ် ထၢၣ်လၢလီၤတၢ်ဝဲလၢန့ၣ်ဒီး နဝံၤလဲၤလိလၢလၢဘၣ်လီၤ. အမၤလံဖီၣ်ဘၣ်လီၤ မ့ၢ်လီၤတဲာ်ဝဲထိလီၤစၢ်မၤလီၤ. ဝံက့ၤနထၢလၢပှၤ တၢ်ဝဲလၢန့ၣ်ဒီး တၢ်ဝဲလၢနထၢလၢလၢဒီး တၢ်ဝဲလၢတဆၢယဲၢ်ဘၣ်တၢ်ဒီး ကွၢ်ဖျါယဲၢ် ကွၢ်ဖျါဘၣ် က့ၤမ့ၢ်တံၢ်နီၤ က့ၤမ့ၢ်တံၢ်နီၤ ဒီဒူန့ၣ် ဒီဒူ ဘၢဘၢမနီၤယၤ အကထံၣ်အပီၢ်နစုက့ၤ ထံၣ်ဒီးတၢ်ဘိ ဝါလၢတၢ်ဖီလာ် ဝါလၢ ထံၣ်လၢတၢ်ချၢဘၣ်ယၤ ထံၣ်လၢတၢ်ချၢဘၣ် ကလၢ်ဘၣ် ထံၣ်ဒီးဃိ န့ၣ်မးလၢတဖျၢၣ်ခံဖျၢၣ် ဘၣ်ဟဲက့ၤထီၣ်ဒီး ဒိဒီး မ့ၢ် လၢကချၢလၢပှၤဒီး ပှၤ လၢကချၢလၢပှၤ ဝါလၢဖီလာ် ယဝဲတကိးညၣ်အါဂၤမုၢ်မး ဒီပုၢ်ဒီဝဲၢ်တနံၤညါနီၤ လၢသူမှဲကျိ ယအီၣ်လၢဃိးနီၤ လၢဃိးဒီးပပာ်န့ၢ်ခံသီလီၤနီၤ ဒီပုၢ်ဝဲၢ် ပပာ်ယိၤလံခဲကဲ လၢဃိးခံဖျၢၣ်တဖျၢၣ်ဒီးထံယီၤတစဲးနီၤ ဒီပုၢ်ဒီဝဲၢ် မုာ်မးအံၤ ထံယီၤ ထံယီၤဒိၣ်စဲး အ့ၣ်ခိၣ်ယီၤ အ့ၣ်အီၤ အ့ၣ်တတ့ အ့ၣ်တတ့ ဖးဒိၣ်ဝဲ ဖးဒိၣ်ဝဲဒီး မ့ၢ်ဘၣ် အ့ၣ်ခိၣ်လံတသံဒံး တၢ်ဝဲဖးဒိၣ် ဝဲ လၢအ့ၣ်ခိၣ်တသံဘၣ်န့ၣ် ဖးဒိၣ်ဘိ ဝါက့ၤဝါလီၤ က့ၤဝါဒ်လံန့ၣ် အဝဲပြဲလၢလၢစုဖျီပၢ်ဘၣ် အီ စုဖျီပၢ်ဘၣ် အဂ့ၤစု မ့ၢ် မ့ၢ် တံၤလံ တံၤလံ ဝါဃီတံၤအီၤမ့ၢ်ဝး တၢ်ဘီၣ်ဖီၣ်ဒီး ကဲက့ၤလၢ တၢ်ဘီၣ်ဒံးဧါ တၢ်ခါညၣ်ဝါ အတၢ်အတၢ် ပှၤတၢ်လီၢ်ထံတဖုဘၣ် တမူတကိး ညၣ်အိၣ်ညၣ်ရူၢ်လဲၤလဲၤ ဘၣ်ဆီၣ်ဃာ်ရၢ် ဘၣ်ဆီၣ်ဃာ် ပဂၤန့ၣ် အယူၤထံအဖျီၣ်လၢ မူခိၣ်အဖံမူ ပှၤမ့ၢ်လၢအံၤဒဲးမ့ၢ်သးဆူၣ်တၢ်ဒ် ဘၣ်လဲၤခုဘၣ် ယပ့ၢ်ဖဲဝဲအလိၤ ဒ်ဒ်တၢ်ဘိန့ၣ် ဖီခိၣ်ဒ်ဒ်ဒ်ဘၣ်ဒံးဘၣ် ဟိခီ မၤမုာ်နီၤ မၤမုာ်နီၤ လၢပာ်မၤဒီး ဟဲအိၣ်ခိးနီၢ်ဂၤ ဟဲက့ၤထီၣ်ဘိဘိလံဂၤန့ၣ် ယကွၢ်လံ ကွၢ်ဒဲးမုၢ်မတၤကွၢ်လံနၤ မုာ်နီၤ မုာ်နီၤ ကွၢ်လၢသံသးဘိလွံၢ်ဘိ န့ၣ် ဝံၤလၢ တၢ်ဘိန့ၣ်ကဲဟါလၢ ဒီးတကဲဝံၤ ဒီး ကသၣ်တကျၢၤလၢၤဘၣ် ဝဲ ကသၣ်တကျၢၤလၢၤဘၣ်ဒီး တမူတကိး ဘၣ်ဒီးကသၣ်ကဒိၣ်ဝဲကလီၤမၤလီၤတံၢ်ဝဲဒၣ်ဒ် ကွၢ်ဒ် ကွၢ်ဒ် ယူၤခိၣ်ဝဲဒၣ်တၢ်လိၣ်ဒီး ယလီၤ ဝဲ ဝဲတကိး ဝဲတကိး ကသၣ်လံ လၢဃုကွၢ်လံ ဘၣ်ဒီးတၢ်ကသၣ် အ့ၣ်သံဝံၤလၢ ဖးဒိၣ်ဝဲ ဖးဒိၣ်ဘိဒၣ် ဖးချုးဒံးမးနၤ ဖးမုာ်နီၤ ဖးမုာ်နီၤ တဲတၢ်တကျၢၤဘၣ် ဘၣ်ဒီးတၢ်စဲးထီၣ်စဲးညါ ပကီးလၢပမ့ၢ်အမ့ၢ်ဟဲအိၣ်ဖံးဝံၤန့ၣ် ဝဲဟးလၢတၢ်စုမ့ၢ် ပကီးဒုးကျါလဲၣ် ဂ့ၤထံကျါ ဂ့ၤထံကျါ ဂ့ၤထံဝံၤလၢန့ၣ် ဂ့ၤထံကျါန့ၣ် ပှၤတဲတၢ်တကျၢၤလၢ တၢ်မုာ်တဲတဲလီၤဝဲ တဲဖီၣ်ဖးဒိၣ်ဘိနၤ တမူတကိး ကဲလီၤ ထံၣ်အိၣ်တၢ်ပူၤန့ၣ်ဧါ ထံၣ်အိၣ်တၢ်ချၢဧါ တထံၣ်လီၤ တၢ်ပူၤန့ၣ်လီၤ လွံၢ်ဂၤခွါညါဒီး မ့ၢ် တထံၣ်လီၤ တထံၣ်လီၤလၢ နတၢ်ခိၣ်လၢအဖဲခိၣ်ဂၤယဲၢ် တမူတကိး ကဒံကဒါယူၤယူၤယူၤတၢ်လီၢ်မၤလိာ်တဲဝဲဒၣ် ဘၣ်အိၣ်ခိးဝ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 း ဘၣ်ဝးဝဲနလီၤ မ့ၢ်တသံဘၣ်န့ၣ် အတဘၣ်ကၢ် အဝဲဝဲတၢ်ကဆူး ထူပျဲၢ်လံဘၣ်, ဖုတၢ်တကျါ လူၤပှီၢ်က့ၤတၢ်စုလၢဒီး ဖီၣ်ထီၣ်ဖီလာ်က့ၤလၢကဲဘၣ်, အိၣ်ဒၣ်တပူၤဃီတကျိၤဒ်, ဘျီၣ်ဘျီၣ်သ့နီၤ, မ့ၢ်ဟဲလၢပာ်ဒီးနပှီၤလၢနပာ်ဒီးနက့ၤလီၤအိၣ်ပူၤဃီ အိၣ်တကျၢၤယဲၢ်ဘၣ်တဲန့ၣ်လီၤ, ပှၤတဘိတကိးတၢ်စဲထီၣ်ယူၤလီၤ အိၣ်ဒၣ်နီၢ်ဂၤလီၤဘၣ်, မ့ၢ်ဧါ, အအိၣ်ဟဲထီၣ်အိၣ်လၢကိးဒီး နအိၣ်တခိၣ်ဖဲန့ၣ်လဲၣ်လဲၣ်, တုၤမံလဲၣ်, တုၤမံန့ၣ်လီၤ, မ့ၢ်ဧါ, ဘၣ်မ့ၢ်ဒီးသ့ၣ်ဖးဒီး, ဘိဘၣ်ဒီးကထူ, ခွဲးသ့ၣ်ထံတဘဲဒီး, ဘဲဒီးသ့ၣ်ဖး, ဘၣ်လၢအံၣ်ယၣ်ဘိဒီး, တၢ်တကဲဒီး တိခိၣ်ဘၣ်လၢဘဲဂၤဒီး, ဘဲဒီးသ့ၣ်ဖး, အိၣ်တနံၤညါအံၤမ့ၢ်, ပတကိးမ့ၢ်ဒိးသ့ၣ်ဖးတလီၢ်ကီလီၤ တၢ်မံလီၤဆူလီၤ, တၢ်ဝဲဒၣ်တဂၤ နယူၤန့ၣ်ဒၣ် နကွၢ်နၢ်ကၠိန့ၣ်, အထံလၢဘိန့ၣ် ထံလၢယၤ, ထံလၢဖးဒိၣ်ဘိန့ၣ်ယၤ, ဖးဒိၣ်ဘိန့ၣ် ကွၢ်မုာ်နီၣ်ဒံး, ဘဲဒီးသ့ၣ်ဖး, သ့ၣ်ဖးဒီးမ့ၢ်ဒိးဒီး စံးတၢ်ဒိၣ်ဝဲန့ၣ် ရိကဲန့ၣ်, ကီၢ်တကံလီၤကၠီန့ၣ်, တၢ်ကျီ, တၢ်ကျီ မၤမုာ်နီၣ်ဒၣ်ဖးဒ့ ပှၤချံယီၤတချံဒုး, ကယူၤကသ့ ကယူၤဝဲတၢ်ဂၤ, ခံကွၢ်ယၤ ခံကွၢ်ယၤနီတံၢ်ဘၣ် ကကွၢ်တထံၣ်, လီၤကွၢ်က့ၤ နယူၤလီၤပူလူပူလူ, ယယူၤလီၤဝဲကွၢ်တူၢ်ယၤလီၤ, ဖျါဘၣ်, တဖျါ, လဲၤပူၤလီၤ, ဒ် ဒၣ်, လၢကဟိထီၣ်ဒီး, ပူၤကၢ်ဘၣ်လူၤယဲၢ်သဲယဲၢ် အဃိသတးဂ့ၤတဆါလၢၤဘၣ်ဝဲ, ကသါဝဲချုးနီၢ်ဂၤဒီးဘၣ်ဒီး ပှၤဝဲဒီး လူၤယဲၢ်ဖးဒိၣ်တဘူးတကိးအိၣ်ကိးကွၢ်ဒီး, ပှၤလၢကထံၣ်ဒီး, အိၣ်ဖိဒီဒူၣ်ဒၣ်, အိၣ်ဖိဒီဒူၣ်ဒၣ်, ညါအဝဲ, ညါကြီ, ညါအဝဲ, ပှၤကိးတလၢ, တယါမ့ၢ်, ညါစုန့ၣ်, ပှၤကိးတလၢ, ညါစုဘီဒီး, နွံထ့ညါ, က့ၤဒၣ်လါနွဲဒၣ်န့ၣ် လါနွဲ, အကယူၤဝဲထံ အဖိသၣ်ကွၢ်ဒၣ်, ယူၤလၢသ့လၢ, ဘၣ်ပတံၢ်ယၤဂၤန့ၣ်, နခိၣ်မီၤဒီး, ဖျီဟးယူၤကွဲး ပှၤခံန့ၣ်, မ့ၢ်ဒုးအီၣ်, န့ၣ်န့ၣ် ဟဲက့ၤထီၣ်လံန့ၣ်, မ့ၢ်တဘိလံန့ၣ်, တဲတၢ်ချၢ, လီၤဆွံ, လီၤဆွံယဲၢ်ဘၣ်ချၢ, ဘၣ်ဃီလီၤဆွံဘိဘိလံဂၤ နီၢ်ခီနီၢ်ဂၤ, မ့ၢ်ဒိး, ကွၢ်ဖးအိၣ်ခံက့ၤ, ဘီကၠီ ဒံး, ယူၤကွၢ်လီၤ, ယူၤလီၤ, ယူၤလီၤဒီးယူၤလီၤကွဲလီၤ, လီၤလံလီၤလံ နစုဂၤလီၤလံ, ယၤ, လၢအိၣ်လၢတၢ်ဖဲလါအီၤဒံးယၤ, လၢလါလၢလါ, ဝဲ หน่วยซิล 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 လီၤလံ လီၤလံ လီၤလံ, မူကန့ၣ်ဝဲ, ကွၢ်လၢအလီၢ်ခံကျါ, လၢပှၤလီၢ်ခံန့ၣ်, လၢလၢ, ဘျိမ့ၢ်ယါနီၤ ဘျိဖုဘျိလၢ, လၢတၢ်ကျၢၤလံ, ဘျိဝဲ, ဘၣ်စၢၤထံယၤကီၢ်ထံးမ့ၢ်တၢ်န့ၣ် ပှၤကြၢးယဲၢ်ပကသ့, အဝဲ, ကြၢးညါဟီမး, ဘၣ်ခါခါပှၤညါ, အဝဲကံၣ်ထီၣ်မးလၢ, ကစံၣ်ဟီဘျိ, အိၣ်ဒံးဧါဃုဘၣ်, အိၣ်ဒံးဘိခံဘိ, ထံနမၤသံဒံးဘၣ်န့ၣ်, ဝဲ หน่วยซิล ကလီၤဖီၣ်တၢ်ဒံး, หน่วยซิล ထံၣ်နီၣ်ဘိဒံးဘၣ်န့ၣ်, ဒိးန့ၢ်ထံၣ်ဘိ, ဒိးန့ၢ်ဝဲဂၤထံၣ်နီၣ်ဘိဒံးဘၣ်တဲဝဲဒၣ် နမယါဒံး, ထံၣ်ဒံးဘၣ်, ထံၣ်ဒံးဘၣ်, ပှၤဝါလီၤလၢထံ, ဝါလၢထံခိၣ်ဒၣ်, လီၤဖီၣ်ဃာ်တံလၢန့ၣ်, ဝဲ หน่วยซิล လီၤဖီၣ်ဃာ်တံလၢဖးဒိၣ်လၢ, ကွၢ်ပျးလီၤ, หนึ่ง สอง สาม တၢ်တထီၣ်လီၤဖးဆူၣ်လီၤလီၤဝဲက့ၤ ထံဒၣ်န့ၣ်, ထံလၢ, ဒီဒူၣ်ဧါ, ထံလၢသံဒူၣ်, ထံလၢသံ, ပဒုးန့ၢ်နၤလၢသံန့ၣ်ဒီး, အိၣ်လၢဖဲလၢနၤလီၤ, အိၣ်က့ၤယီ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 န့ၣ်, အိၣ်က့ၤဘျီယီယီယီ လဲၤလဲၤကဘၣ်, န့ၣ်ညါလံ န့ၣ်ညါလံ, န့ၣ်တဘိလၢနၤနီၤ, ပှၤတခီလီၢ်ဝဲနတၢ်န့ၣ်, မုၢ်ဧါ, မုၢ်သံနီၤ, မုၢ်သံဟဲဒၣ်, လဲၤလဲၤကဘၣ်, အဝဲလၢဖဲလၢန့ၣ်, ညါလၢာ်လံ ဒီပုၢ်ဝဲၢ်, မ့ၢ်, မ့ၢ်, ကဘၣ်တကိးလၢထုးအီၣ်ပှၤဘျီနီၤ, ကဲ ဒီပုၢ်ဝဲၢ် ခဲခါအံၤဒုး နီၢ်ခိပၢ်ထုးအီၣ်ပှၤလံနီၤ, ကဘၣ်တကိး ထံယီၤ, လၢခံဖျၢၣ်ဖျၢၣ်, တနံၤညါဒုး ယဲဃုဂၤဒုး, ဃုဂၤနွံဂၤဒုး, အဘၣ်ညၣ်ဂၤဘိးဘိး, ညၣ်ခိးခံဖျၢၣ်ဖျၢၣ်ဒီး, အကဲပၢ်တယံာ်ယံာ်ဘၣ် ပၢ်ခံသီယဲၢ်လီၤ ညၣ်စံၣ်ဖျဲးအါ, မ့ၢ်ယမုၢ်ကိးဒ်ညၣ်လၢာ်ဘိ ညၣ်လၢာ်, ညၣ်လၢာ်ဘိလဲၣ်, လီၤတဲတဂ့ၤနီၤ, အိၣ်ဒီးကိာ်ပူၤန့ၣ်ကါ, အိၣ်ဒီးကိာ်ပူၤကါနီၤ, ပှၤကိာ်ပူၤ ဒီပုၢ်ဒီဝဲၢ် ထုးအီၣ်ပှၤလံနီၤ ခါခါအံၤဒုး, ညၣ်ဂုၢ်, ဂီၢ်ဒိၣ်နီၤ, လၢခံဖျၢၣ်တဖျၢၣ်နီၤ ဒီပုၢ်ဒီဝဲၢ်, ဆိကမိၣ်မ့ၢ်ဟးကွီလဲၣ်ယဲန့ၣ်, တီထီၣ်ဝဲဒၣ်ဟီတၢ်, ညၣ်ဂုၢ်, ညၣ်ဂုၢ်ဂီၢ်ဒိၣ်, မ့ၢ်, တဲတဲလီၤ, ဒီပုၢ်ဒီဝဲၢ်, ကဲဘၣ်တကိးညၣ်နီၤ, လၢခံဖျၢၣ်ဖျၢၣ်ညၣ်ဘၣ်နီၤ, ဟးဃုအလီၢ်တဘၣ်ဘၣ်, မ့ၢ်ဘၣ်မၤဒ်သိး, ကၠီဒိၣ်ကၠီဒါအံၤလီၤ, ဘၣ်က့ၤဃီလၢာ်ဒံး, လၢနဟံးန့ၣ်ညၣ်ဂုၢ်ဧိၤယၤ, တယာ်ထီၣ်ဘၣ်လံ ညၣ်ဂုၢ်မးတကးဘၣ် အိၣ်လၢဆဲး ပှၤလိၤမၤအိၣ်ဒံး, ပှၤလိၤမၤအိၣ်ဒံး လၢဆဲးပူၤန့ၣ်ယၤ, ဒီပုၢ်ဒီဝဲၢ်ဝဲ, ကၠီဒါမၤအသ့ၣ်ညါဒၣ်ကွဲးလံကက့ၤတအိၣ်ဝဲယဲလီၤန့ၣ်န့ၣ်, နကထံၣ်ဘၣ်ယၤမ့ၢ် ပကတဲလၢယခံအိၣ်ဒၣ်ယလီၤ, ပှၤအံၤန့ၣ် ပှၤခါတကံလၢ န့ၣ်ဝဲသုဒု, နီၢ်ကီၢ်လီၤတဘၣ်နီၤ, အိၣ်တ့ၢ်က့ၤဃုဘိလၢ လၢခံဘိယဲၢ်, မ့ၢ်ပြီလီၤနၤ, အိၣ်ပအံၤလီၤ, လၢညါဘၣ်ယဲၢ်အံၤဘျုးဘိညါဒီး, အိၣ်ပအံၤလီၤအံၤ, အတၢ်ဂၤဟီအလီၤဆွံကွၢ်, အလီၤဆွံက့ၤတၢ်န့ၣ်, ဆွံလၢထၢခံဘိ, အံၤဒီးတၢ်ခံဘိဒီး, ခံဘိလဲၣ်, အလီၤဆွံလီၤ, မ့ၢ်ဝဲလဲၣ် ဘၣ်ယၤသံ ဘၣ်ယၤကန့ၢ်အဝဲ, အ့ၣ်တၢ်ခံလီၤခါန့ၣ် တပူၤလံဒီး, န့ၣ်, အိၣ်က့ၤကီးလီၤ ဘၣ်ယၤတဲအ့ၣ်လဲၣ်, မ့ၢ်ဃီဘိလီၤခုဘၣ်, ဟါ, ယအံၤဘျုးဘိယဲၢ်ဒီး ဘၣ်ယၤ ကဒွးဒ်နီၤ နဲန့ၣ်ပှဲၤဘိလဲၣ် ကၠီဒါ, ဘိ, နဲမး ကၠီဒါယၤ, ယဘၣ်ဒီး, ပှဲၤဘိလၢမၤသၢဘိယဲၢ်ဘၣ်, သၢဘိနဲမး, တဘိ, တဘိ, ဃုဘိနွံဘိလံ နဲမး, တဘိ, အကူလံ အကူလံ, အကူတဲတဲလီၤ, တဲတဲလီၤဝဲတဘိ, ဃီဘိ, ဃီဘိ, လၢအတူၢ်ဖျဲးအခဲ အထီၣ်, အဒိၣ်ကျါတပူၤဒၣ်ဒီး, လၢဟဲမကိးဘိယလူၤပှီၢ်န့ၣ်ယၤ, ပှီၢ်တချ့အီၤခံပူၤထီၣ်ဖီလၢခံ, ဃီဘိဒီးဝဲ, တတလၢဃီတတဖျၢၣ်ဃီဘိ, ခံဖျၢၣ်တဖျၢၣ်ဃီဘိ, ဖျၢၣ်ဃီဘိအံၤဒီးဝဲ ညၣ်ဖျၢၣ်ဃီဘိ ညၣ်ဖျၢၣ်ဃီဘိပှၤညီနွံဂၤ အီၣ်ဘၣ်တဂၤဘျုးဘိယၤ တဂၤခံဘိယၤအံၤ, ဘၣ်လံ, မ့ၢ်ဝဲ, ဖးန့ၣ်လီၤအံၤ, န့ၣ်ဒ်ညၣ်လံၣ်ဘိလီၤတံၢ်ကျါ, ညၣ်လံၣ်ဧါ, ညၣ်လံၣ်အမဲာ်တိၢ်ဝဲန့ၣ်, အ့ၣ်ဝဲမဲာ်, အ့ၣ်ဝဲ, မ့ၢ်ညၣ်မီၢ်အံၤနီၤဒီးဝဲ တနံၤညါ ညၣ်တအါဘၣ်, တနံၤညါ မ့ၢ်တဲလၢတၢ်တဲဒီးပှၤကညီဘူၣ်ကအါမးညၣ်ဟီ, နာ်က့အီၣ်ဘၣ်တဂၤတစဲး, ကဲဘၣ်တတဲ တဲဘၣ်တကိးခဲကိးဒီးဝဲဒီး, ကဲဒီပုၢ်ဒီဝဲၢ်ဒီး ခဲခါဒီး ပန့ၢ်ညၣ်ဒၣ်တၢ်ပှဲၤလီၤနီၤ, ကမၤဒီးခုမိၢ်ပဲၢ်ဆိအံၤဒ်ဒီး, ယကလဲၤဃီထီၣ်ကဒါဒီးလၢဃီ ဒီး, ဒီပုၢ်ဒီဝဲၢ် ပန့ၢ်ညၣ်ဘိဆံဘျဲၣ်နီၤ, တနံၤညါ ညၣ်ဂုၢ်ညၣ်အိၣ်ညၣ်မတ့ၢ်ဒီးညၣ်လၢၢ်ဖိတဘိနီၤ, ဖါတံၢ်ကျါ, ယွၤညၣ်မုာ်မး, ဖါတံၢ်ညၣ်ဘၣ်, ဖါတံၢ်ညၣ်အီၣ်ဘၣ်ယၤဘၣ်ဒီး, ဖါတံၢ်ညၣ်လဲၤဃီဒ်န့ၣ် က့ၤယံာ်လၢဃီလံ, ယကလဲၤဃီထီၣ်ဆိဒ်ဘျီဒီး မၤဒီးခုမိၢ်ပဲၢ်ဆိအံၤဒီး ပတဲဘၣ်တကိးဃီနီၤ, ယဃၢဒၣ်လူၤပျၢ်မုာ်မး, မုာ်မး, ကဲဒီပုၢ်ဒီဝဲၢ်နီၤအံၤ ခဲခါဒီး ပကတ့ထီၣ်တၢ်သူထံလီၤနီၤ, ညါဂုညါအိၣ်ဒီး ပန့ၢ်တလီၤခီဖိလီၤဒီပုၢ်ဝဲၢ်နီၤ. ညါဂုညါအိၣ်ပဒီလီၤခံကုာ်ခံကုာ်နီၤ. ခံကုာ်ခံကုာ်နီၤ. တနံၤညါဒီး လူၤပျၢ်ဟဲဃုညါတယၤအီၣ်ဘၣ်ညါတအါဘၣ်နၤဧၢ. Sorry လီၤ. ဝဲဒီး မ့ၢ်မ့ၢ်အံၤလီၤနီၤ. အီၣ်နၤကၠိယါ အီၣ်ဂၤစဲးဂၤစဲး. ပကမၤလီၤမုၢ်တၢ်ဒီဖျၢၣ်လီၤ ပကံၣ်လီၤကုာ်ကုာ်ယဲလီၤနီၤ. ဘၣ်လံနီၤ. မ့မ့ၢ်ဘၣ်လဲၣ်. ကဲကဲ အဝဲဒၣ် ကၠီဒါမၤ သွဲလီၤလံယဲနီၤ. န့ၣ်အဝဲတဲမၤ မၤဟဲက့ၤမၤတဒါဒီးနံၤတကဲ. ယမၤတဘၣ်ကိၢ်ဘၣ်. တရဂၤန့ၣ် အဝဲ คนที่เจ็ด တဲက့ၤ ပဘၣ်ဘၣ်ပှၤတသ့ၣ်ညါပကနၣ်ဝဲနီၤ. ဘၣ်နၣ်ဝဲ မုၣ်ကီၤမးယနၣ်လံဒီး သ့ၣ်ညါတဲလၢအဲၣ်မၤတဂၤသံ အဲၣ်မၤတဂၤသံလီၤ ဆိကမိၣ်နီၢ်ကီၢ် ဆိကမိၣ်ပိာ်မုၣ်အဲၣ်နၤဘူၣ်လၢနၤဝဲလဲၣ်မၤယဲန့ၣ်ဘျီ အဲၣ်ဒိးအဲၣ်ဒိး အဲၣ်မၤဒီး အိၣ်ထံၣ်လိာ်သးဖိမါဘၣ် အိၣ်လၢဖိတဂၤ လဲၤမၤတၢ်တဂၤ မ့ၢ်လဲၤမၤတၢ်မၤဟဲက့ၤအိၣ်လၢဖိ ဖိခိၣ်လၢသး ဘၣ်လဲၤလူၤကဒံကမၣ်လၢဘုခ့ကျါန့ၣ်မၤတဘၣ်ဖိ လဲၤမၤဘုခ့သ့ကမၣ်ထီၣ်ယဲနီၤ အဟါ တမၤဘၣ်ခါ တမၤဒံးဘၣ်ခါဘၣ်ယၤ ကဒံကမၣ် တအိၣ်ဘၣ် အီၣ်ဘၣ်ယၤ တဘၣ်ကူၣ်ဘၣ်ဂီၤဘၣ် သးလၢမၤတနံၣ်အဟါ တနံၣ်အဟ့ မၤထံၣ်ဒၣ် ကဲမုာ်ကဲမုာ် ပှၢ်တၢ်ကဲမုာ်ခါ လၢခံန့ၣ်မၤတကဲ လိၣ်ကဲမုာ်လီၤ မ့ၢ်ဝဲမၤတၢ်နံၣ်ညါဒီနံၣ်ကျၢၤန့ၣ် ကမ့ၢ်ဝဲဒၣ်တကလးဘျဲးလီၤဘၣ်ဒီး မ့ၢ်ဒွးလၢအကဲဒုးတကဲဘၣ်နီၤ မ့ၢ်သးလီၤလံနီၤ အကဲဒုးတကဲဘၣ် ပကမၤလီၤဒီးပသးသူသးလီၤနီၤ အံၤဒီးဝဲ ကဲကီးပကကျဲလီၤဒီး ဃိးဖိဆံၣ်သးထံယဲန့ၣ်လီၤ ဒီးမုၢ်ဂ့ၤလဲၤအူနီၤ ဘၣ်တကိးဟီဝံၣ်ဝံၣ်လီၤ ဆိကမိၣ်တနံၤညါကဘၣ်ဝံၣ်ဒီးဟီ ပုၢ်ဝဲၢ်အါဂၤယါဒုးဝံၣ်ဃးဃဲဝဲ အီၣ်အါတၢ်အီၣ်တလိၣ်လၢ ဝံၣ်ဘၣ် အီၣ် အါဂၤလၢတၢ်ခဲကျါဒ်နီၤဝဲ ဒီပုၢ်ဝဲၢ် ပသၢဂီၤပသၢဝါလီၤဘၣ်ဂီၢ်န့ၣ်နီၤ ဝဲဒုး အန့ၣ်လီၤတနံၤညါ နညါတအါဝဲဘၣ် ပာ်လၢဃီတယံၤဘၣ် ပာ်လၢဃီမ့ၢ်ယံၤန့ၣ်ညါအိၣ် သ့ၣ်ညါပာ်မး သ့ၣ်ညါလံ မ့ၢ်ခံသီန့ၣ် တမီၢ်အံၤ အမ့ၢ်လီၤမးဒီး ကၠီဒါလီၤတဂၤလီၤ မၤအီၣ်နတၢ် ခီညါဒီးအဝဲဒၣ် ခုဘၣ် လၢဃီမ့ၢ်လီၤမးဒီးထံၣ်အကစၢ်လံဒီး ဒီပုၢ်ဝဲၢ်လၢကးကျိနီၤ ဒီပုၢ်ဝဲၢ် ယကဒီးဟီလၢ ကးကျိယဲ အိၣ်မဲာ်တုကျိယဲ အိၣ်လၢတဖ့ၣ်ကၠိယဲ ပှၤဟဲလၢဖံကၠိယဲ လၢမီၤလ့ခိၣ်ယဲ လၢမဲာ်တီၢ်ကျိယဲ မဲာ်တီၢ်ကျိ ကျိလဲၤလဲၤ တလိၣ်တၢ်လၢ နိၣ်ဘိကျိ မၤသိနီၤနၢလီၤအံၤ အီၣ်တကိးလၢညၣ်သူမှဲနီၤ ခုမိၢ်နီတၢ်ဟဲလီၤ နီတၢ် ဟဲကၠီဘၣ်ဘၣ်ဟါ ဝဲန့ၣ် နီတၢ်ဒိၣ်ဒိၣ် နီတၢ်ဒိၣ်ဘ့ၣ်ဘၣ်ဒီးဟဲကၠီဘၣ်ဘၣ် ဒီပုၢ်ဝဲၢ် ပကမၤလီၤလၢမျိုးစုံလီၤနီၤ ဝဲဒၣ် အံၤတၢ်တဖီဆၢဝံၤလံ မုၢ်ဂံၢ်သၣ်ပသၢဂီၤပသၢဝါနီၤ ဖၢလီၤဒီးကယီနၢၤနၢၤလီၤ ဒ်သိးပဒီပုၢ်ဝဲၢ်ဘၣ်ဟဲတၢ်ယံၤမး အိၣ်တၢ်ယံၤကဒီးကဘၣ်မၤဒၣ်လၢ ကယီအါလီၤ က့ၤဒီးဒိၣ်တၢ်ကဂ့ၤတကဲးမး ယသူမဲကျိယက အီၣ်ကယီတအါဘၣ် ဒိၣ်တၢ်လၢအၢ ကဲ ပကဒိးဟီလီၤနီၤ ဒီပုၢ်ဝဲၢ် ညၣ်ဖိန့ၣ်တမီၤခါနီၤ ဒီပုၢ်ဝဲၢ် မီၤခါဖိယဲနီၤ ဝံၤဝံၤလီၤ ဝံၤတ့ကျးလီၤ ဆိထံဖိနီၤ ဒီပုၢ်ဝဲၢ် ဒီပုၢ်ဝဲၢ် ခါခါဒီးကလါလံနီၤ ဒီး ညၣ်ဖိနၢမူဟီၣ်ကယီယီလံ ဒီပုၢ်ဝဲၢ် မ့ၢ်သးကယီလံနီၤ လီၤလီၤလီၤနီၤ ဘိလၣ် ပကမၢ လူၤပျၢ်ဘိထံလံ ဒီပုၢ်ဝဲၢ်နီၤ ဖဲညါဒီး ဘိဝံၤလီၤ ဘိကဲး ထံလံ ဒီပုၢ်ဝဲၢ် ပကဃ့အီၤ ကဲညါဂုၢ်ညါအိၣ်ကဲ ဘၣ်ဃ့အီၤကၠိဖိ နီၤ ဃ့အီၤဘၣ်ဒ်အဝဲ မံဘၣ် အမံတဂ့ၤဘၣ် မ့ၢ် ဖးဆၢထံဖိနီၤ ဒီပုၢ်ဝဲၢ် ကဲ ဒီပုၢ်ဝဲၢ် ခါခါဒီးတၢ်သူထံကလါလံနီၤ ဝဲဒုး လီၤတ့ကျးလီၤ ပကဃ့အီၤကၠိဖိနီၤ ညၣ်ဖိကသူနီၤ ဒီပုၢ်ဝဲၢ် ညါဂုၢ်ညါအိၣ် ညါဂုၢ်ညါအိၣ်ကသူဝံၤဝံၤလီၤ ဒီပုၢ်ဝဲၢ် ခံဘိနီၤ ဒီပုၢ်ဝဲၢ် ဝံၤလီၤဒီးညါလံတဘိ ဝံၤဝံၤလီၤ ညါလံတဘိ ညါလံတဘိ လူၤပျၢ်န့ၢ်ဝဲဒၣ်ဟီ မ့ၢ် ဖိဒိၣ်ခွါ ဖိဒိၣ်ခွါန့ၢ်ဝဲဒၣ် ခးန့ၢ်ဝဲဒၣ်နီၤ ဒီပုၢ်ဝဲၢ်နီၤ ထံဆးလီၤတ့ကျး နမူနၢဆၢ ဒီပုၢ်ဝဲၢ် ကၠိဖိနီၤ ကမိၢ် ခါခါဒီးပက ကျဲလီၤလၢ ခိၣ်ဖိဆံသၣ်နီၤ ဒီပုၢ်ဝဲၢ် ဝဲဒၣ်ဟဲလၢသူမဲကျိဒီးအိၣ်ကန့ၣ်အီၣ်ကန့ၣ်လီၤနီၤ မ့ၢ် လီၤတ့ကျးလီၤနီၤ လီၤတ့ကျး ပကကျဲအီၤဒီးမုၢ်လၢဃ့တကျဲနီၤ မ့ၢ် မၤလီၤပာ်လၢပြဲးလီၤ ဘျီဒီးတၢ်သူထံမံၤလီၤ ပအီၣ်ဘၣ်တကိးကလဲၤဒီး ပဒိးလါတဘ့ၣ်ခံဘ့ၣ် မ့ၢ် ထံဆးလီၤယၤကမိၢ် ထံဆး ပဒိးကၠီ အလူကၢ်လဲၤအိၣ်ဖီလာ် ယဲပဒိးကၠီတၢ်ခွဲးလဲၣ် လါလါဘီၣ် ဒီပုၢ်ဝဲၢ် ဘ့ၣ်ဒီးလံ ဒီပုၢ်ဝဲၢ် လူၤပျၢ်အိၣ်ဖးယံၤ နီၤ, လူၤပျၢ်အိၣ်ဖးယံၤညါ လူၤပျၢ်ဟဲလီၤဟးလၢပူၤ, ဒီးပဟဲဃုဘၣ်တကိးတၢ်မး, ပာ်လၢဃီတယံၤဘၣ် ပာ်မ့ၢ်ယံၤဒီးအီၣ်ဘၣ်. ထံဘၣ်လၢ ထံပူၤန့ၣ် ထံဖးယံၤလံနီၢ်ကီၢ်န့ၣ် ဖိတိဖီလီၤသးလီၤနီၤ. ဒီပုၢ်ဝဲၢ်, မ့ၢ်ဂ့ၤသးလၢပကဘ့ၣ်လီၤကဲလီၤနီၤ ဆိကမိၣ်. တနၤဝဲလဲၣ်, လၢဟဲဃီၤလၢဒ်ဒ်ကနၤ, ဘၣ်က့ၤ ဘၣ်က့ၤ ဘၣ်က့ၤကဲခါ. ဝဲဒၣ် ထူၣ်ဖျဲးန့ၣ် အါနီၢ်သးပဖီန့ၣ်ဒီး အကမ့ၢ် ဘၣ်က့ၤန့ၣ် ဘၣ်က့ၤတဲ, တဂၤလွံၢ်ဂၤဒ်န့ၣ် ထူၣ်ဖျဲး. ဘ့ၣ်လီၤလံဒီးဝဲ, ဝဲဒ်ဟဲဒိၣ်ဘၣ်ဒ်ဟဲဆံးနီၤ, ဟဲကယီကယီ, လီၤထံကျးခုဘၣ်. ဒီးတၢ်ဘၣ်မုၢ်အီၣ်ကၢဒုးကစံးပဲနွံဘျုးဂၤဧၢ. နီၢ်ခုပၢ်တဂၤ. လူၤပျၢ်ဝဲတၢ်ဘၣ်မုၢ်အီၣ်ဝံၤလံကန့ၣ်အ့စ့လီၤ. နီၢ်ခုမိၢ်နီၤ. မ့ၢ်ဒိးတၢ်ဂၤန့ၣ် မ့ၢ်ဒိးတၢ်ဂၤန့ၣ်လီၤန့ၣ်နီၤ. ဒီးပျီထီၣ်ဘဲဒီးဒီးဝါလီၤဒီး ထံဘဲဒီးဟဲထီၣ်ဖီဒီး ဘဲဒီးခံဒီး. ဒီပုၢ်ဝဲၢ်, အံၤမုၢ်သၣ်နၢၤနၢၤနီၤ. မုၢ်သၣ်နၢၤနၢၤလီၤ ဒီပုၢ်ဝဲၢ်, ပကဖီဒီးအံသၣ်တၢ်ပိာ်ဆၢလီၤနီၤ ဆိကမိၣ်. မ့ၢ်. မၤလီၤယီၤလၢပျၢ်ဃီဃီလီၤနီၤ. မ့ၢ်. တနံၤညါပအီၣ်ဘၣ်တကိးမ့ၢ်ဒီး လူၤပျၢ်ဒီး ဒီပုၢ်ဝဲၢ်တဘျုးဂၤနီၤ. မ့ၢ်. ဖိဒိၣ်ကၢ်လံၤနီၤ. မ့ၢ်. အါဂၤဒီးဝံၣ်တပှၤ, မုၢ်ဂၤဖးတၢ် ပအီၣ်ဘၣ်တကိးဒီးဟီဒီးဝဲကၠီဒီပုၢ်ဝဲၢ်ကိးဂၤဒဲးနီၤ. ဝံၣ်ဝံၣ်လီၤ လၢသုမဲာ်ကျိ, ဝံၣ်မး, ကိးဒီးကဟဲဃုဘၣ်တကိးဒီး ယဝဲၢ်ကၠီတဘျီနီၤ. မ့ၢ်. ယဝဲၢ်ကၠီယူၤသုမဲာ်ကျိတဘူၣ်. ဝဲၢ်ကၠီယူၤသုမဲာ်ကျိတဘူၣ် ကလဲၤဂ့ၤဖးဒၣ်ဒၣ်အိၣ်တီၢ်ဟဲ. ကဲထံနၢၤနၢၤလီၤနီၤ. မ့ၢ်, မ့ၢ်ဒၣ်ဝဲ မ့ၢ်ထံဒီးတၢ်ဆံၣ်ထံနီၤ. တၢ်ဆံၣ်ထံ တၢ်ဆံၣ်ထံ ပှၤတၢ်ထံကီးတကဲးနီၤ. မ့ၢ်. ပညၣ်ဖိဒီးကလါဘၣ်ဂီၢ် ဒီပုၢ်ဝဲၢ် နၢမူနၢဆၢနီၤ. တကျးလီၤ, မံလံအကမိၢ် အဘၣ်တကိး, ဘၣ်ဃ့ၢ်ဒီးထံၣ်ဖိကါ ဃ့ၢ်ဒီးကဲးဒီးနီၤ ညၣ်ဂုၢ်မံၤမံၤတချ့ဝါဘၣ်နီၤ. မ့ၢ်. ခိးနီၢ်ကၠိဖိနီၤ ဒီပုၢ်ဝဲၢ်နီၤ. ဃ့ၢ်ဒီးထံၣ်ဖိနီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ် တၢ်သူထံမံလံ ပကကၠီလီၤလီၤနီၤ ကမိၢ်. ဒီပုၢ်ဝဲၢ် ညၣ်ဖိကသူနီၤ. လီၤတကျးလီၤ. နၢမူနၢဆၢလီၤတကျး. နၢမူနၢဆၢလီၤတနံၤညါ ဒီပုၢ်ဝဲၢ်. မ့ၢ်. ပဒိၣ်ကၠီနီၤ ဒီပုၢ်ဝဲၢ် ပဒိၣ်ကၠီဒီဒူၣ်လၢန့ၣ်န့ၣ်. ပဒိၣ်ကၠီနီၤ ခုပၢ်လဲၤက့ၤအီၣ်ဖဲမုၢ်ကိးနီၤ ဒီပုၢ်ဝဲၢ်. က့ၤအီၣ်ဘၣ်လဲၤကျီတီတီ. အီၣ်ဒီထူၣ်လီၤ ဒီပုၢ်ဝဲၢ်. အီၣ်ခီလီၤန့ၣ်ဧါ. အီၣ်သံသိလဲၣ်. န့ၣ်နီၤ. ဒီဘီဘီနီၤ ဒီပုၢ်ဝဲၢ်. တကျး. ကဲဒ်သိးပှၤညီ, မ့ၢ်ကၢ်သိးကၠီဒၣ်ယၤန့ၣ် အီၣ်ဘျီဒီး အံၣ်ဆါလီၤစၢ်ဒံးဧါ. နီၢ်ခုဘၣ်ဒီး မံလံ ဒီပုၢ်ဝဲၢ်နီၤ. လံ ဒီပုၢ်ဝဲၢ် ညၣ်ဖိမံန့ၣ်နီၤ. မ့ၢ်. ဘျီဒီး မ့ၢ်ဂ့ၤလဲၤဃ့ဝံၤလံ ဘျီဒီးအကဲ တၢ်ထံၣ်ထံဝံၤလံ. မ့ၢ်. ဘျီဒီးတၢ်က့ၤ ဒ့မုၣ်မၤဒ်လဲၣ်. မၤမး. မၤမး. မ့ၢ်. ဘျီဒီးပအီၣ်ဘၣ်တကိးဟီနီၤ. မ့ၢ်. နီၢ်ကၠိဖိနီၤ ဒီပုၢ်ဝဲၢ်နီၤ. မ့ၢ်. န့ၣ်ဒီးပတဲအီၣ်အါဂၤဒီးဝံၣ်မး. ဝံၣ်မး. ဝံၣ်လီၤတကျး. လီၤတကျး. ဒ့မုၣ်န့ၣ် အအိၣ်ဟံၣ်ဖဲလဲၣ်. ကျဲမုၢ်ကၠီ. ကါကျိ. အီၣ်ကါကျိ. ကါကျိ မဲာ်ထီၣ်ကျိ. လဲၣ်. ကျိလဲၣ်လဲၣ်. ကါကျိ မဲာ်ထီၣ်ကျိ ဒီပုၢ်ဝဲၢ် ဟဲဂၤကျိဂၤကျိနီၤ. ကျိတၢ်ဟံၣ်ဘၣ်. ဂၤတကျိနီၤ. ကါကျိ မဲာ်ထီၣ်ကျိ မ့မ့ၢ်လူၤပျၢ်န့ၣ် အိၣ်မဲာ်ထီၣ်ကျိနီၤ. လၢကၠီဒၣ်မး. ကမီၤလ့ခိၣ်. ကမီၤလ့ခိၣ်နီၤ. အပူၤလၢကမီၤလ့ခိၣ်မ့ၢ်ဒိၣ်တၢ်ဂ့ၤကဲး. တတဲဒ်န့ၣ်တဂ့ၤ, ပကထီၣ်လၢက့ၤမဲာ်ကဲး. ဖိဒိၣ်ခွါခံဂၤန့ၣ်မ့ၢ်အိၣ်ဖဲလဲၣ်. လၢကစၢၢ်. လၢကစၢၢ်. ကဖ့ကၠိ. မူတူခံ မူတူခံတဂၤ. ပှၤတၢ်ပူၤလၢ်ဝဲကဖ့ကၠိမူတူခံဘၣ်ဒိၣ်တၢ်ဂ့ၤဒီး ဒ်သိးပှၤနီၢ်ဘိလီၤ. နီၢ်ဘိကလါကလါဂ့ၤ. ယကဟဲဃုတဂၤယဲ. ကဲ ဒီပုၢ်ဝဲၢ် ပကအီၣ်ဘၣ်တကိးမံၤလီၤနီၤ. နီၢ်ကၠီဖိဒီပုၢ်ဝဲၢ်နီၤ. မ့ၢ်. ကဲ ဒီပုၢ်ဝဲၢ် ခဲအံၤဒုးပနီၢ်ချီမၤမးလံနီၤ. တဲဝဲဒၣ်ဝံၤလံ, မ့ၢ်က့ၤနီၢ်ချီမၤမးလီၤ. မ့ၢ်. မၤမးထံနီၤ. လီၤဘၣ်ကဲ လီၤဘၣ်လံပှ့ၤယဲဒီး นี่เพื่อนซ้อนเลย เพื่อนซ้อนเหรอ ดอก่อน เพื่อน รุ่นเดียวกันเพื่อน ว่าไงเพื่อน ချီမၤမးလီၤဒီး အီၣ်ဘၣ်တကိးလီၤ. ဃုညၣ်ဖိန့ၢ်စၢ်နီၤ ဒီပုၢ်ဝဲၢ်တနံၤ. န့ၢ်စၢ်ကဲး. ဒီဒူၣ်လံ ဝဲဒၣ်ပဟံၣ်န့ၣ် မၤတတၢ်ဂၤဘၣ်. အကဲတၢ်န့ၣ် ပပာ်လၢဃီတယံၤဘၣ်. မ့ၢ်. ဟဲယိၤလၢဃီခံဖျၢၣ်ဃီဒီး ညၣ်ထံအီၤဘျုးဘိက့ၤ လၢဃီတၢ်လီၢ်ခံဖျၢၣ်. ထံယီၤတကဲး. ထံယီၤ. ယမၤသဲဖးပျါဒီး ဖိဒိၣ်ခွါမဲာ်ဒိးဘ့ၣ် လဲၤဘၣ်ဒံးခိၣ်သဲၣ်ခါဆါတမီၢ်ဃီ. ဝံၤလံ ဝံၤလံ ဝံၤလံ. ဝံၤလံ ဒီပုၢ်ဝဲၢ်နီၤ. တဲလၢၤဘၣ်ဝဲဒၣ်. ပမၤမးမံၤလံ. မၤမးလံ လၢကလါဒီးအီၣ်လီၤ. မ့ၢ်. တ့ကျးလီၤ ကဲပတဲအါလၢၤဘၣ် ပအီၣ်ဘၣ်တကိးမ့ၢ်ဟီဒီပုၢ်ဝဲၢ်နီၤ. မ့ၢ်. ကဲဒီပုၢ်ဝဲၢ်နီၤ ခါဒုးပတ့အီၣ်တ့အီၣ်ဝံၤလံနီၤ အီၣ်ဘၣ်တကိးနီၤ ဝံၤဝံၤလီၤအံၤ ဝဲဒၣ်ညၣ်ဂုၢ်ညၣ်အိၣ် ညၣ်မတ့ တအါဘၣ်ဒီပုၢ်ဝဲၢ် ဖဲဘၣ်လီၤတၢ်နံၤညါ တနံၤညါဒုး ဘၣ်ဆိးဝဲပှၤကညီအါနမ့ၢ်ညၣ်သ့နီၤ ဘၣ်ဒီးမိၢ်လဲၤထံနီၤ မိၢ်ကလဲၤထံ တၢ်ဆံၣ်ထံဒီး တၢ်ဆံၣ်ထံ ပဒိၣ်ကၠီနီၤ ပဒိၣ်ကၠီမးမး တၢ်ဒိးတၢ်လၣ် ဝံၤဝံၤလီၤ ကဲပတဲအါဘၣ် ပအီၣ်ဘၣ်တကိးဒီပုၢ်ဝဲၢ် မုၢ်ဂၤဖးတံၢ်ဒီပုၢ်ဝဲၢ်ကိးဂၤဒဲး နံၤညါအီၣ်ဘၣ်တကိးမ့ၢ်ဒီးလူပျါနီၤ လူပျါဒီး လူပျါဟဲအီၣ်ဘၣ်တၢတၢလီၤ တၢ်တဘျီညါ တၢတၢကိးဂၤလဲၣ် တၢတၢကိးဂၤလဲၣ်လီၤ ဝံၤဝံၤလီၤအံၤဒီပုၢ်ဝဲၢ် ဝံၤဝံၤသ့ၣ်ညါဘၣ်ပကဘၣ်တကိးကွၢ် မ့မ့ၢ်န့ၣ် ဘၣ်လၢ ဟဲတလိၣ်လၢဝံၤအကဲ မ့မ့ၢ်န့ၣ်ဘၣ်လၢ တၢ်ဘျုးလီၤ တၢ်ဘျုးလီၤ ဒီးဝဲပန့ၢ်တဘိလံ ပယါအီၤ မလဲၤဝဲလဲၣ် ခီပူၤမ့ၢ်လဲၤဂၤဒုးအီၣ်ဘၣ်အါလီၤနီၤ မ့ၢ်ကဂၤဒုးအီၣ်ဘၣ်ကဘၣ် မ့မ့ၢ်သးဒုးနးတၢ်တဲလီၤ နစးအိၣ်နီၤခါဝဲလဲၣ်နီၤ လီၤဘဲယဲဒုး လီၤဘဲလံ မ့မ့ၢ်ဘၣ်လၢ ဝံၤမးဒီပုၢ်ဝဲၢ် ဝံၤမး ယတၢ် တဒိးအီၤ အမ့ၢ်ဟ့ၣ်တဲတၢ်ကျိၤလၢၤဘၣ်ဝဲ ဒီပုၢ်ဝဲၢ် အီၣ်ဘၣ်တကိး မ့ၢ်တုၤကျိ တၢ်ဒ်လဲၣ် ဖံကၠိနီၤ ဖံကၠိဒုး ထံၣ်ဘၣ်လၢ တၢ်ဂီၤမူဖိလီၤ ထံၣ်ဘၣ် လၢနီၢ်ကီၢ်ထံၣ်ဘၣ် ဒိၣ်ဒိၣ်ဟဲဒိၣ်ဒိၣ်အီၣ်ဘၣ်တကိးဒီပုၢ်ဝဲၢ် အဝဲဝံဒိၣ်ဒိၣ်ဟဲဒိၣ်ဒိၣ်ဝံတပှၢ် ဘျီဒုးကဲ မ့ၢ်တီၢ်ကျိကျဲမုၢ်ကၠီမတၤလဲၣ် ဘျီဒုး တၢ်ကိးဟါလီၤဒီပုၢ်ဝဲၢ်နီၤ အိၣ်လၢကမီၤလ့ခိၣ်ဂၤဒီးတၢ် အတပၣ်တကၠိဘၣ်လီၤ မၤဖျါခိၣ်သၣ်ဃံတကဲအီၤ ပှၤဖျါလၢကျဲတပၤလီၤ ပှၤမ့ၢ်တ့ၢ်ဟဲကွၢ်န့ၣ် ဟဲကွၢ်ပှၤကလီကီဝဲဒီး ဟးတလိၣ်မၤအိၣ်ခဲန့ၣ် ဟးတလိၣ်မၤအိၣ်န့ၣ် ဟးအိၣ်မိၢ်တဂၤသံ အိၣ်ဖံဂၤသံ မၤတဘဲလီၤဘၣ် မၤန့ၢ်ကစၢ်ဘျီနီၤ ဆ့ဆ့ဖူနီၤ မၤမ့ၢ်နၢ်ဟူဘၣ်သံနီၤ မၤနၢ်ဟူဘၣ်လီၤ အဃိဘၣ်လၢ မိၢ်တၢ်ဒ် ဟုတ်ပြီ တဲအံၤလံ ဖးန့ၣ်လီၤ အဘၣ်တကိးဒီပုၢ်ဝဲၢ်ဝံမး ဘျီမ့ၢ်ဒိၣ်နီၤ နစးတဂ့ၤ ဖးဒ့ မၤလၢတၢ် မ့ၢ်ဆါန့ၣ် လၢန့ၣ်လၢ ညၣ်ဂုၢ် เผ็ดอีหลี ဝဲ ကညီအါလၢသ့ၣ်န့ၣ်တဂၤအီၣ်တဂၤလီၤဒီပုၢ်ဝဲၢ် ဝံၤဝံၤလီၤ ကးကး မ့ၢ်နၤယၤတလွံၢ်ဂၤမ့ၢ်လဲၤဘၣ်ဒီး ဒီနံၤန့ၣ်ဧါ ဝဲ န့ၣ်ဘၣ် ဟးလိာ်ကွဲဒံး ဟးလိာ်ကွဲဒံး မိၢ်သးဟဲတၢ်ဒုး ဟဲဖးန့ၣ်ဒီး အဒဲမ့ၢ် လၢမၤ မ့ၢ် မ့ၢ်တမၤကမၤဒ်နီၤ အီၣ်ဒ်သိးဟဲမၤပာ်န့ၣ်နီၤ မၤပာ် ဟဲမၤပာ်လီၤ တၢ်ဟဲဘၣ်လံ ဟဲတုၤဘျီန့ၣ် မ့ၢ်တဲဘၣ်တၢ်ပုၢ်ဝဲၢ်လဲၤလဲၤလဲၤယၤ တမ့ၢ်ပှၤယံၤပှၤယီၤလၢ မ့ၢ်ဟဲတဲဘၣ်တၢ်ဘျီန့ၣ် ပုၢ်ဝဲၢ်လဲၤလဲၤ ယံၤပှၤယီၤဘၣ် ကူကူ ကူ မ့ၢ်နမွဲနီၤ ဘၣ်ယူၤလၢမုၢ်နၤန့ၣ် အဒိ ပှၤကမီၤလ့ခိၣ်န့ၣ် ကဲဒီပုၢ်ဝဲၢ်လဲၤလဲၤလဲၤ တဲတဲလဲၣ် တၢ်ယၤလၢဖးလိလၢ်ကၠီမး လၢဖးတံၢ်လိလၢ် အိၣ်လၢအဒဲ နမ့ၢ်တၢ်ခါလဲၤကွၢ်ဒီး ဖးလိလၢ်ဖးဆဲးကျၢယၤ ဆဲးကျၢခါန့ၣ်အိၣ်ဖဲလဲၣ် လိလၢ်န့ၣ် အိၣ်လၢဘၣ်ယၤ ဆဲးကျၢ အိၣ်လၢန့ၣ်ယၤ အိၣ်လၢဒ်လဲၣ် အဟံၣ်ကလဲၣ် မ့ၢ်လၢမုာ်ယၤ ဝံၤဂီၤမီ တဲတဂ့ၤ ဝံၤမးဘဲမးဒီပုၢ်ဝဲၢ် အဘၣ်တကိး ယမ့ၢ်ယံၤကိးဂၤဒဲးအိၣ်ယံၤအိၣ်ဘိ မ့ၢ်ဟဲချၢဒီးနီၤ ပဒံကိးဂၤ ညါကုအိၣ်ဒံးဘိဘိခံဘိဒံး, ပဒိၣ်တီၢ်, ဝဲမၤဒီးယဲၢ်ဘၣ်ပှဲၤ, ယဲၢ်ဘၣ်လၢ်, မၤလၢယဲၢ်ဘၣ် ပတဆါဘၣ်ခါန့ၣ် ပှၤဆါတထံအီၤ, ယဲၢ်ဘၣ်အီၣ်တသ့ဘၣ်ဝဲဒၣ်, အဝဲဒၣ်ယိၤကီၢ် နၤယိၤထီၣ်လၢသီတဂၤ တၢ်ပှ့ၤဒိၣ်လီၤ ပှၤတဆါလၢမ့ၢ်တဖးယဲၢ်ဘၣ်ဘၣ်, လူလါ, မၤလၢၤဘၣ်ယၤ, အိၣ်က့ၤစးကတၢၢ် 10 မံၤအဃိမး, တတဲလီၤ, ပှၤဃံလဲၤလဲၤ, ပှ့ၤဒိၣ်ပှ့ၤဒိၣ်, မ့ၢ်ယဲၢ်ဘၣ်အိၣ်လၢၤဘၣ်, အိၣ်လၢၤဘၣ်ခါန့ၣ်, အဃံတအိၣ်ဘၣ်လၢညါဒ်, လၢကဒီ, ဝံၤမး, ဒီးဝဲအီၣ်ဘၣ်, အဒ်လဲၣ်လဲၣ်, တဲကဒီလၢဒိၣ်နီၤ, ကဒီဃ့ယၤ, ကဒီဒ်ယၤ, ဟဲဘျီန့ၣ် တၢ်အီၣ်ပမံၤန့ၣ် ဘၣ်အီၣ်လီၤ ခဲကိးကါမ့ၢ်ကၢတၢ်ဝံၣ်န့ၣ် အီၣ်ဘၣ်လၢၤဘၣ်ဧါ, ပှၤတန့ၢ်ဘၣ်မး, မ့ၢ်တၢ်အီၣ် ခိၣ်ယဲၢ်လီၤ ခဲယဲၢ်လီၤသ့ၣ် နတအီၣ်ဘၣ်ဘၣ်, နးတကဲးမး, ဘၣ်အီၣ်ပာ်, ပဒိၣ်ကၠီနီၤ အဒိၣ်တၢ်ဖံးအီၤတဘှဲး, လူပျၢ်ဂ့ၤကုခိၣ်လံ, မုၢ်တိၢ်ဂၤ, လူပျၢ်ဂ့ၤကုခိၣ်, လူပျၢ်ဂ့ၤကုခိၣ်ချ့မး တိၢ်နီၣ်, နီၢ်ဖုမူအီၣ်မ့ၢ်ကၢ်ကွၢ်မုာ်မး, အီၣ်ကပၢၤထီၣ်တၢ်ဘၣ်မုၢ်ထီၣ်သ့ၣ်ညါဘၣ်, အီၣ်မ့ၢ်ဂ့ၤတၢ်နး အကျဲဘၣ်နအီၣ်တၢ်နး, အီၣ်ဘူၣ်ဘၣ် နမိၢ်ဂ့ၤဟဲအီၣ်ဘၣ်တမီၢ်မကီၢ် တံၢ်ကျါနီၢ်ကပၢ် တဲအတၢ် ဝံၤဝံၤဒ်တဲတဘၣ်ဘၣ်ဒီး ဘၣ်တၢ်လၢလူပျၢ်လီၤ ထံဆး, ပာ်ဘူးန့ၢ်ဘၣ်တၢ်တခါဒီး ပကယါယဲၢ်လီၤ, ဒိၣ်ခွါအီၣ်ဘဲဘဲနီၤ နဲန့ၣ်အိၣ်ဟံၣ်ယံၤကဲ, ယဖိဒိၣ်ခွါကဖံၣ်ကၠိဖဲလဲၣ်ဂၤလဲၣ်, ကဖံၣ်ကၠိဒီး မဲာ်တုၤကျိန့ၣ် ယံၤဖဲလဲၣ်ခါလီၤ, မဲာ်တုၤယံၤ, မဲာ်တုၤလၢဆဲးမး, အီၤလိၣ်န့ၣ်နီၤ, လဲၤဘၣ်နီတဘျီဒံးဘၣ် တၢ်မ့ၢ်ဆဲးမးဖဲန့ၣ်, မဲာ်တုၤလၢမဲာ်လမၢ်အိၣ်ယံၤယၤ ဝံၤကိးမီတဘှဲ, ကဲတၢ်တချုးလီၤ တဘံၣ်ဆဲးလီၤ ဝံၤတလဲၤ, အဘၣ်လၢခါတဖျၢၣ်ဝံၤသိးမး, ကိးထံခါ ဝဲကိးလၢခါ, ကိးထံခါတၢ်လီၢ်ယၤ, ထံခါကျီစုဝဲကိး, ဖိဒိၣ်ခွါ, မၤန့ၣ်ဖိဒိၣ်ခွါမ့ၢ်, ဘၣ်လူဝဲဖိဒိၣ်ခွါကံၣ်ဆိလံ ဖိဒိၣ်ခွါလဲၤစံလံ, ဟဲရၤမး, အဟဲဒိၣ်မး, မုၢ်ထံပၢၢ်ဟဲဒိၣ်, နီၢ်ကပၤဘ့ၣ်လီၤဝဲမုၢ်တ့ၢ်မုၢ်, မုၢ်တၢ်ခံတုၤ, ဖဲလီၤ လူပျၢ်ဘၣ်ဂီၢ်လီၤ, လူပျၢ်မဲာ်သး, လူပျၢ်မဲာ်သးတီတီ, ယဘၣ်ညၣ်လံၢ်က့ၤ ယဘၣ်ညၣ်လၢၢ်က့ၤမးတနံၤ နဘျီတၢ်ဒူၣ်န့ၣ်ဒ်လဲၣ်, ပှၤဝံၤဝံၤဟဲဟဲဒီပုၢ်ဝဲၢ် မုၢ်ဂၤသၣ်ခံတုၤန့ၣ် ကျိးနဖးန့ၣ်လီၤ, ပှၤလူပျၢ်ဟဲမ့ၢ်ဒီးယၤမၤန့ၣ်လီၤ မုၢ်ဂၤသၣ်ကလၢလူပျၢ်က့တၢ်ဃုယၤ, ပှၤ, မုၢ်ဂၤသၣ်လၢ ထံလၢတၢ်ဂၤပူၤဝဲ, အီတဲတ့ၢ်အီၤ, နလီၤကမံၤ, ဒီးယဆူထီၣ်အကဲတၢ်ဆံၣ်ထံဘၣ်မူကိး မၤမ့ၢ်သ့, မၤလဲၣ် မ့ၢ်တဘျဲန့ၣ် ဘၣ်ဖိ, ဘဲလီၤ, အမ့ၢ်ဒ်ဘျီ, ယပကးဝဲလဲၣ်လီၤ, နီၢ်ဒိၣ်ဟီလၢၤဘၣ်နီၤ, တတဲမုၢ်နီၤ, တဲဘၣ်လၢထီၣ်လၢၤဘၣ်, ထီၣ်ဟီလိဘၣ်, ပၢပၢနီၤ, ဝံၤတပှၢ်, ဘၣ်တကိးမ့ၢ်လၢသူမွဲနံၤဝံၤမး ဒီပုၢ်ဝဲၢ်, ဘယကးဒ်, နဟးလဲၤဃုပှဲၤလၢဘီကီးလၢ, ဝ့ၢ်ပူၤဃုကဘၣ်ဘၣ်, တၢ်လီၢ်ဒ်, ခွါမဲာ်ဆှးတဂ့ၤနီၤ, ဖိဒိၣ်ခွါမဲာ်ဆှး, ဖိဒိၣ်မုၣ်အိၣ်, ဖိဒိၣ်မုၣ်ကလဲၤ တမ့ၢ်ဖိဒိၣ်မုၣ်ကျါနၤကၢ, ပဘျီညါ အကၢလၢကူၣ်က့ၤတ့ၢ်အီၤ, ဖိသၣ်ဘျီညါ, ကၢလၢကူၣ်က့ၤတ့ၢ်အီၤ, အိၣ်ဃိဒိလီၤက့ၤနုာ်လီၤန့ၣ်, မ့ၢ်ဒီး, ဝံကိးမီဒီပုၢ်ဝဲၢ်, ဝံဝံဟဲဟဲလီၤ မၤမးထံလိသ့ၣ်ဟဲဖးန့ၢ်က့လီၤ. အမ့ၢ်လၢကမၤဒံးဝံထံဆါ, မ့ၢ်ယဲအံၤဒဲမုၢ်ဂၤ အဟးထီၣ်န့ၣ်လၢၤဘၣ် ဘၣ်ဒီးဆ့ၣ်နီၤဒ်န့ၣ်, ဘုတၢ်, ဘုတၢ်ဝဲဒၣ်, မုၢ်တၢ်ဟဲ, ဘုတၢ်ဘုတၢ်အထဲခံပူၤညါလံ, ကၠီဒါအီၣ်ဘၢဘၢနီၤ ကၠီဒါခံကၠီဒါန့ၣ်, မ့ၢ်အီၣ်ဘၢဘၢလီၤပှၤ, ဝံတပှၤ, ဝံတပှၤလၢ်, ပှၤဝဲညၣ်ဖိစးစဲးဖီကမူသၣ်ဟဲဒီး ပှၤစံၣ်ချ့စဲးတၢ်ဘျုးဒ်ဆံး, လူပျၢ်စံၣ်ကၠိဒ် ယါအီၣ်တၢ်ဒ်ကိးယါတဆံးဘၣ်, ဘၢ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 , ပှၤမိၢ်ဂ့ၤဟဲဒိၣ်တလၢနၤ, အဝဲဂၤဆီလီၤကပၢလဲၤကိၢ်ယဲ တဘူတကိး, ဝံမး, ဝံဒိၣ်ဒိၣ်ဟဲဒိၣ်ဒိၣ်လီၤ, ဝံဒိၣ်ဒိၣ်ဟဲဒိၣ်ဒိၣ် ဟဲဒၣ်ဘၣ်က့ဘျၢၣ်, ကၠီဒါယါလၢ, အသးမုၢ်ပှၢ်ဖးဒိၣ်လီၤ, တချုးပှၤဒါဒ် တဲအီၤက့ၤပှၤဒါဒ်, ညါ, ပဖံးအီၣ်မးလၢဃုအတၢ်လၢဟံၣ်န့ၣ်ဒီး, ပှၤအိၣ်နမံၤဘၣ်လီၤ, နမ့ၢ်လၢဟံၣ်, ဝံမးတဝဲ, ပလဲၤတပှဲၤ วันที่ 9 วันที่ 6 วันที่ 9 ถึงวันที่ 11 န့ၣ်, ကဟဲက့ၤ, တၢ်လၢပယီၤကီၢ်, ကကျိဘၣ်ဝီဟံၣ်မ့ၢ်ဧါ, วันเสาร์ใช่ไหม ညၣ်ဖိစးသ့ၣ်ညၣ်ဖိတလၢဒံးဘၣ်, တဘျီတဂၤမ့ၢ်စး, ဟဲဒၣ်မ့ၢ်မ့ၢ်စးဘၣ်လီၤသးဒီပုၢ် ယဖိဒိၣ်ခွါလၢကဖံးကၠိကံထိ, နဲအိၣ်တၢ်ယံၤမးအီၣ်ဘၢဘၢတံၢ်, မ့ၢ်တုၤလီၤ, နဲမးနီၤ, နဲအိၣ်လီၤ, ယါန့ၣ်, ထံဝါပာ်ဘၣ်, ထံဝါပာ်ဟဲခီ, ဟဲခီခီကထံမကီၢ်ဒီး နတဲန့ၣ်, အဝဲကလဲၤကၠိငါလၢအမၤတဲ, ဝဲတလံလၢဒံးဒီးဝဲဒၣ်, အိၣ်က့ၤနတၢ်ပူၤဒီးဒူၣ်, တၢ်ဒိၣ်ဒိၣ်ဟဲဒိၣ်ဒိၣ်, ယၤက့ၤဒီးဝဲဒၣ်စၢက့ၤယၤက့ၤဒီး, ဟဲတပှၤ, ဟဲတပှၤ, အီၣ်တၢ်အါမး, ဒီပုၢ်ဒီဝဲၢ်မ့ၢ်ထံၣ်ပှၤ ကဘၣ်တၢ်အီၣ်တၢ်လဲၣ်, ဒီးဘၣ်အီၣ်အါဝဲအီၣ်အါမးဂ့ၢ်ဝဲ, အီၣ်တၢ်တလူပျၢ်ဂ့ၢ်ဝဲ, မ့ၢ်လံ, ဝဲဒၣ်တကွၢ်န့ၣ်, အီၣ်ဝဲဒၣ်န့ၣ်ဒီးပလီၤအီၣ် လူပျၢ်ဒီး, လူပျၢ်မ့ၢ်စး, အီၣ်ဝံၤဆ့ၣ်နီၤ, အီၣ်ဝံၤဆ့ၣ်နီၤဒၣ်ဝဲ မ့ၢ်လၢ ယဒ့မုၣ်ဂၤဒီးဝဲအီၣ်တကဲးကဲးလဲၣ်, ကွၢ်လၢက့ပူၤန့ၣ်ပှၤ, အီၣ်လၢန့ၣ်ဘၣ်, လၢပှၢ်ကျါန့ၣ် ဘၣ်တၢ်, အီၣ်လၢအကျါန့ၣ်, ဟဲအီၣ်ဘၣ်တ့ၢ်လံ, တၢ်မုာ်ယၤ, မုာ်တၢ်ဘၣ်ဟဲဒၣ်, ဘၣ်ဟဲဝဲဟဲဘၣ်ကိးမုာ်မး, တၢ်ထီဘိကီးဟဲလီၤ, ထီဘိဘၢဒီး, တလါခံလါသၢလါဒံး, ဘၢလၢယၤ ပာ်လၢကီးတယုၢ် ပာ်မ့ၢ်ယံာ်န့ၣ် ညၣ်အါမး, မုၢ်သၣ်လီၤသ့ဒုးအီၣ် ဘၣ်ဒံဆိနီၤလူ ပှၤဘၣ်ပာ်, တၢ်ဘျုးနီၤ, တၢ်ဘျုးဒ်, တၢ်ဘျုးနီၤ, နီၢ်မၤတပိာ်မ့ၢ်ဂ့ၤနီၤ, တၢ်ဘျုးဒ် တၢ်ဘျုး, ဖိဒိၣ်ခွါဘၣ်က့ၤဆိ ဖိဒိၣ်ခွါဘၣ်က့ၤဖီတၢ်မး, မ့မ့ၢ်လၢပျံၤဒီးအီၣ်ဘၢဘၢလီၤ, ပျံၤဘၢဘၢလီၤဝဲ အိၣ်က့ၤဖှဲးစ့ဒိၣ်, အတၢ်ကတလိၣ်, အခဲမံတီၢ်ခဲနၤဟဲ, မ့ၢ်တဲဒီးယၤသ့သ့, နီၢ်တၢ်လၢအဘီ, နီၢ်တၢ်လၢလၢယၤ, တၢ်ဒိးစးတနံၤ, တၢ်ဆံၣ်ဒုး, မ့မ့ၢ်တဲဒီးယၤဒီး, ဘၣ်ယူၤညါဒီးလီၤခဲမုၢ်နၤ, ပဒိးကၠီလဲလံမး, အိၣ်ဒံး အိၣ်ဒံး ဟဲထၢပူၤမုၢ်ကီး အဝဲကၠီဟီလၢ, လဲၤဒၣ်ဝဲ, ဝံမးဒီးဝဲ, ဝံဝံဟဲဟဲလီၤ, ဝံဒိၣ်ဒိၣ်ဟဲဒိၣ်ဒိၣ် ခုမိၢ်ခုပၢ်ဒီးဘၢဘၢလီၤနီၤ, မုၢ်သၣ်ခါဒီးဘ့ၣ်လဲၤလဲၤဒီးဝဲ, ဝဲမ့ၢ်အီၣ်မ့ၤလၢဟံၣ်န့ၣ်, တလၢာ်ဒံးနီတဘျီဘၣ်, မ့ၢ်အိၣ်လၢဟံၣ်န့ၣ်မး, မ့ၢ်ဝဲ, လူပျၢ်ဟဲကၠီန့ၢ်နၤလံ ခုမိၢ်န့ၣ် နကွၢ်ဂ့ၤဒီး, ခုမိၢ်လူပျၢ်ဟဲကၠီန့ၢ်နၤလံ, ဒီပုၢ်ဝဲၢ်, လူပျၢ်ဟဲကၠီန့ၢ်နီၤ, ခုမိၢ်, လၢသံဃၢၤဘၣ် အိၣ်လၢသ့ၣ်ခံလံ, ဒီပုၢ်ဝဲၢ်ကွၢ်လဲၣ်, လူပျၢ်ဟဲကၠီလံ, ဒီထူလီၤ, ဒီထူလီၤ, ကၠီလဲၣ်တဲမကီး, ကဒိးဒီး, ကဒိးဒီးနီၤ, တအီၣ်ဘၣ်နီတဘျီ, အီၣ်လၢသ့ၣ်ခံယဲ အီၣ်ဘၣ်နီတဘျီဘၣ်နီၤ, ဒီပုၢ်ဝဲၢ်, ဝံမး, လၢတ့ကျးလီၤမ့ၢ်ခုမိၢ်, ကါသိးခွါအိၣ်နထၢပူၤယၤ, ဝံဝံဟဲဟဲ, အိၣ်ဘၣ်ယၤလၢနခုလီၤကၠီလီၤ, ညါန့ၣ် ပန့ၢ်စးကီးလီၤဒီပုၢ်ဝဲၢ်တလၢဒံးဘၣ်နီၤ, တလၢဒံးဘၣ်လၢထံအသ့ယိလံ, တၢ်န့ၣ် အဝဲဒၣ် เกรงใจ လီၤတၢ် ဘျၢၣ်တဘူၣ်ဘၣ် ဘျၢၣ်တဘူၣ်ဘၣ်ဝဲဒီး နီၢ်ခုမိၢ်, လၢလၢထံဝဲ, ဝဲမကွၢ်ဘိလၢထံကၢ်, တၢ်ကူဟဲဒံးဘၣ်စံၣ်ဘီက့ၤလီၤ, လၢကၠီကပှဲၤတကဲလီၤဘၣ်. တၢ်ကိၢ်ယီၤညါ, ကပၢလီၤလၢဒီး, တဲနၤ ယအီၣ်န့ၣ်ဟဲလံ, လဲၤပျး, ဟဲသံမ့ၢ်ဒီး, ပှၤဟဲဟဲဝံၣ်ဝံၤလီၤ, တၢ်ကိၢ်ယၤအတၢ်ဆံထံဝံၣ်မး, ဝံၣ်နၢ်ဃုမၤဝံၣ်လီၤတ့ၢ်လီၤမ့ၢ်ယၤ, လီၤတ့ၢ်ကီး, ဘဲကီးမး, ထံဆးဒီပုၢ်ဝဲၢ်, ဘၣ်ဂီၢ်လံ, ဘၣ်ဂီၢ်လံ ဘၣ်ဂီၢ်လံ, အမ့ၢ်တပာ်ဘူၣ်လၢၤဘၣ်လၢၤ, ကီးမးလၢကမီၤ, ကီးမး, ဒီပုၢ်ဝဲၢ် ညါညါသးကီးလီၤ, ဒီပုၢ်ဝဲၢ်, ဟဲဒၣ်ယံၤမဲာ်ဆှး, မဲာ်ဆှးဘျီဒီး, ညါအိၣ်ဒံး နီၢ်ဃုမီၤနီၤ, ဒ်ကျးလီၤယၤ, ညါဒ်ယၤအီၣ်ကကါဒီးလီၤ အီၣ်ဘၣ်ပဒိၣ်ကၠီဒီထူၣ်ဒီးဝ့ၢ်ဝ့ၢ်ပၢ်, တနံၤညါဝံၣ်မး, အဝံၣ်ဒိၣ်ကတၢၢ်လီၤ, အီၣ်တမံၤအါနီၤ, ဝံၣ်မး, အီၣ်မ့ၢ်အါဂၤဝံၣ်မး, ယမုၢ်ဂၤဧၢ, ဟဲက့ၤအီၣ်ဘၣ်တကိးပဒိၣ်ဒီးနီၤ ဝံၣ်မး, အီၣ်ပဒိၣ်ဒီးနီၢ်ဘၣ်ယမုၢ်ဂၤ နီၢ်ဘၣ်ဝဲယၤ, မုၢ်ဂၤဒီးမ့ၢ်ဟဲဘၣ်လၢ တၢ်ယီၤခါကၢနီၤ, ညါဂုၢ်ညါအိၣ်ညါမ့ၢ်တဲာ်နီၤ, ပဒိၣ်ကၠီအအိၣ်ခဲလၢာ်ယဲ, ပဒိၣ်သ့ၣ်ကမၤန့ၣ်ဒီး, လူပျၢ်က့ၤကၠီလီၤ, နမ့ၢ်တီလီၤဟံးလံ, မၤဒၣ်, ဘီကထုးလၢဒီးမုၢ်ရၢ်, ဘဲမး, လီၤတံၢ်ယၤဆိမိၣ်, ပှၤဝံၣ်ဝံၣ်ဟဲဟဲလီၤတပှဲၤ, ညါညါစါကဲးနီၤ ညါညါစါတပညီဘျုးဂၤညါ အီၣ်ညါမးလၢၤဘၣ်တဝဲ စဲမး, တၢ်နွံဂၤညါဝဲညီ, ပှၤကညီနွံဂၤညါ, ညါ 10 ဘျဲၣ်လီၤမ့ၢ်ယၤဃုမိၣ်, ပယီၤလၢလၢကီၢ်ပူၤန့ၣ် 16 ဘိ, တဖျၢၣ်ဃိးဘိ ဖျၢၣ်ဃိးဘိ, ဘျဲၣ်ခးန့ၢ်တဘိ, လူပျၢ်ခးန့ၢ်တဘိ, မ့ၢ်လူပျၢ်ခးန့ၢ်တၢ်ဘိဒံးဧါဒီးဝဲ, လူပျၢ်ခးန့ၢ်ဝဲဒိ ပဲခါတသ့လၢၤဒီး အဂီၢ်ဆံးဒိၣ်မး, တဲကန့ၣ်ပ့ၢ်ဝဲလဲၣ်, ဒီး ဝံၣ်ပျံၤဟဲပျံၤ ဒီပုၢ်ဝဲၢ်တနံၤညါ, ဝံၣ်ဝံၣ်, ဘဲဘဲ, မ့ၢ်တကပၢၤသၢပူၤဘျဲၣ်, ဒီး လူပျၢ်ဟဲဘိဝဲတဘိ လၢပျီတဖဲ, ဝံၣ်မး, ဝံၣ်မး, အမ့ၢ်အါဂၤယဲဒီး, ဝံၣ်လီၤခံကျး, ဝံၣ်မးဘဲမး လူပျၢ်မ့ၢ်ကဲဒီးလူပျၢ်, လူပျၢ်မ့ၢ်သး, လူပျၢ်မ့ၢ်ကဲဖိ, ကျါနၤဒီးဝဲ, တၢ်သိၣ်ထံ, အဆိမ့ၢ်ဘၣ်အဝံၣ်ဒီးဝဲ, တၢ်သိၣ်ထံဒီးမ့ၢ်အါယဘၣ်တၢ်န့ၣ်, တၢ်ဆံၣ်ထံလၢပျီ, ဒီးဘီတဝံၣ်တ့ၢ်ဒီးတၢ်န့ၣ်, ဝံၣ်ဝံၣ်ကးကးယလီၤဒီးဝဲ, ညါတဖိဒီးအါဘၣ်ညါဝံၣ်မး, လီၤတံၢ်ကျး, လီၤတံၢ်နီၤကမီၤနီၤ, ဝံၣ်မးဘဲမး, ဝံၣ်မးဘဲမး, အီၣ်အဂၤယဲဒုး, ဝံၣ်ဒိၣ်, ဝံၣ်ဒိၣ်ဆံးကဘၣ်, ကမီၤနီၤ, ဝံၣ်ကမီၤ, ဝံၣ်ဘၣ်တဃုတဘၣ်ဘၣ် ဃုမးတဘၣ်လၢၤဘၣ်တဖဲ, မူၤဂ့ၤသးအိၣ်တၢ်အံၤသ့လီၤ, အထံလၢ, သ့လီၤအီၣ်ခါတပ့ၢ်ဘၣ်, မူၤဂ့ၤသးလဲၤလဲၤယဲလီၤ လူပျၢ်မၤမၤအီၣ်မၤမၤ ဖးန့ၢ်ယဲလီၤဖဲ, လူပျၢ်အီၣ်မီၤခံမီၤလူပျၢ်တၢ်တ့ၢ်, ဝံၣ်ဝံၣ်ကးကးဒီးဝဲ, ဝံၣ်မး, ဝံၣ်လီၤတံၢ်ကျး, အီၣ်တၢ်အီၣ်ဒီး အိၣ်စါလီၤဒီးဝဲ, တၢ်ဃိးထံကျါနၤ, မူၤဂ့ၤသးကျါနၤ, တၢ်သူထံကျါနၤ, ပဒုးကၠီဒုးအီၣ်ဒံးဖဲမုၢ်ကီၢ်ပတထံၣ်အီၣ်ဘၣ်မး, ပပာ်ဘၣ်လၢတၢ်ချၢ, တနံၤညါဒုးအီၣ်ဝံၤလံဒီးဝဲနီၤ, အီၣ်ဝံၣ်မးနီၤဃုမီၤနီၤ, အီၣ်တပူၤတဝဲအဂၤဝံၣ်ကတၢၢ်နီၤ, အီၣ်ဝံၣ်မးနီၤ, ထံၣ်ဘၣ်လၢသးဒီးလူပျၢ်သးခုမးနီၤ, ဒီးဝဲလၢထံၣ်ပတၢ်မူကျါဒီး လဲၤဟ့ၣ်ဂံၢ်ဘါလူပျၢ်ယဲနီၤ, လဲၤကွၢ်ဘၣ်ကိးတၢ်မးနီၤ, လဲၤကွၢ်မ့ၢ်မုာ်ကွၢ်ဒီးဘၣ်ကိး, ဆိကမိၣ်ဒီးတၢ်မုာ်မုာ်အိၣ်ဒီးဒိၣ်ညါက့လီၤ, အဝဲမၤလၢရံၣ်အီၤနီၤ ဒီပုၢ်ဝဲၢ်နီၤ, တနံၤညါဒုးပအီၣ်ဝံၤလံ ဒီပုၢ်ဝဲၢ်နီၤ, ဒီးပကမၤကတၢၢ်ကးနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ, ဟဲကွၢ်ပတၢ်ဂီၤမူဟ့ၣ်ဂံၢ်ဘါဝဲနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်တၢ်တပၤ ကမုၢ်ခိၣ်နီတစဲးနီၤ ဒီပုၢ်ဝဲၢ်နီၤ, ကိး like ကိး share န့ၣ် မူတကိးကွၢ်လၢ subscribe န့ၣ်ဝဲနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีค่ะ.